သ့ၣ်ညါလၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးတၢ်ဘူၣ်တၢ်ဘါန့ၣ်လီၤ. အဆိယကဖးထီၣ်လံာ်စီဆှံတဆၢ, ထါစံးထီၣ်ပတြၢၤအကိၣ် 103 အဆၢဖိ 1, 2, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်မၤဂ့ၤတဖၣ်န့ၣ်, မ်နသုသသးပ့ၤနီၣ်အီၤနီတမံၤတဂ့ၤ. အခဲအံၤ ပှၤလၢကအိးထီၣ်န့ၢ်ပှၤတၢ်ဘါလၢပပုၢ်ဒ့မုၣ်နီၢ်ဟ့ၣ်ဘျုးဖီန့ၣ်လီၤ. ပကွဲမုာ်ကစၢ်ယွၤ, အိၣ်လၢမူခိၣ်တၢ်အဲၣ်ပၢ်ကစၢ်သးဘိယွၤဧၢ, ပတီၢ်ဒီးနၣ်ရံၣ်ဒီးဆၢကတီၢ်အံၤန့ၣ် မ့ၢ်ဒၣ်လံာ်တၢ်ဘူၣ်တၢ်ဘါန့ၣ်လီၤ. ပၢ်ကစၢ်သးဘိယွၤဧၢ, နမ့ၢ်တဟ့ၣ်ပှၤတၢ်ခွဲးတၢ်ယာ်ဒီးတၢ်ဒ်အံၤန့ၣ် တကဲထီၣ်ဘၣ်. ဒီးကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိ ပဘူၣ်ထီၣ်ဘါထီၣ်ဘၣ်တၢ်တပတီၢ်ဘၣ်တပတီၢ်, တဃီဒီး တၢ်တနံၤညါအံၤအဃိတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီး လၢတၢ်ဆၢကတီၢ်ညါအံၤ သးအိၣ်ကွဲမုာ်ဘၣ်နၤ, ဒီးနကဟဲလီၤအိၣ်ဒီးဘၣ်ပှၤလၢပတၢ်ဘူၣ်တၢ်ဘါတဘျီညါအံၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးလၢပတၢ်ဘူၣ်တၢ်ဘါတဘျီညါအံၤ, ဒီးတၢ်လၢတၢ်တနံၤအံၤလၢကသီၣ်ထီၣ်လၢ တၢ်ထုကဖၣ်အဂ့ၢ်အကျိၤမ့ၢ်ဂ့ၤ, တၢ်စံၣ်တဲၤတဲလီၤတၢ်သ့ၣ်တဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢတၢ်ထုကဖၣ်တမံၤလၢ်လၢ်, မ်ကမ့ၢ်တၢ်လုၢ်နမူစီဆှံထီၣ်ဘးဆူကစၢ်သးဘိယွၤအအိၣ်အဂီၢ်န့ၣ်, ကစၢ်သးဘိယွၤဧၢ, မၤစၢၤတက့ၢ်. မ်ကကဲထီၣ်လိၣ်ဒီးကလၢပှဲၤထီၣ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဒီး တၢ်တနံၤညါအံၤလၢ တၢ်ရၤလီၤတၢ်ကစီၣ်အံၤသ့ၣ်တဖၣ်အဖီခိၣ်, ဒီးနပှၤဂီၢ်မုၢ်လၢအကဒိကနၣ်လၢကလံၤကျါသ့ၣ်တဖၣ်စ့ၢ်ကီး ကဒိကနၣ်ဘၣ်ဂ့ၤဂ့ၤဘၣ်ဘၣ်အဂီၢ်, ဆိၣ်ဂ့ၤဘၣ်စ့ၢ်ကီး line connection တၢ်ခဲလၢာ်ခဲဆ့ ကလဲၤသးဘၣ်လီၤဘၣ်စးအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢအတဟဲတုၤဒံးသ့ၣ်တဖၣ် နကထိးဘၣ်အသူၣ်အသး, ဒီးကဟဲသုးဘူးသးဆူနအိၣ်အဂီၢ်, ဒီးပၢဆှၢဘၣ်ဒံးစ့ၢ်ကီးန့ၣ်တက့ၢ်. ဒီးနပှၤဂီၢ်မုၢ်လၢဟဲဆူနအိၣ်စ့ၢ်ကီးဒၣ်လဲာ်န့ၣ် တၢ်ကစီၣ်သ့ၣ်တဖၣ်လၢအဒိကနၣ်အံၤသ့ၣ်တဖၣ် မ်သုတကနၣ်လၢနီၢ်ခိအနၢ်တဂ့ၤ, မ့မ့ၢ်တခီကဒိကနၣ်လၢနီၢ်သးအနၢ်, ဒီးကစိာ်မူစိာ်ဂဲၤတၢ်အိၣ်မူအဂ့ၤကတၢၢ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါတဘျီညါအံၤ ဒီးစးခီၣ်ထံးခၢၣ်သးကတၢၢ် ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ဆိၣ်ဒီးပၢဆှၢဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဒိၣ်အးလီၤတၢ်ဆၢကတီၢ်သ့ၣ်တဖၣ်လၢနစုပူၤပၢပၢၢ်ဘၣ်တက့ၢ်. ထဲလၢနဖိခွါသးဘိယ့ၣ်ၡူးခရံာ်တဂၤမံၤအဃိ, ဒီးကွဲမုာ်နၤလီၤအိၣ်လၢမူခိၣ်တၢ်ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပှၤလၢအကဖးခီဆၢန့ၢ်ပှၤလံာ်စီဆှံလၢပပုၢ်ဒ့မုၣ်သ့လီၢ်အဲၣ်မိၢ်န့ၣ်လီၤ. ပကဖးခီဆၢသကိး လံာ်စီဆှံ ဖျါဖဲ 1 တံၤမသ့း အဆၢဒိၣ် 1, 1 တံၤမသ့း အဆၢဒိၣ် 1, ဆၢဖိ 1 တုၤလၢ 20. ယ့ၣ်ၡူးခရံာ်အပှၤတၢ်မၢဖိ, ဒ်ယွၤလၢအအုၣ်က့ၤခီၣ်က့ၤပှၤ, ဒီးယ့ၣ်ၡူးခရံာ်ပတၢ်မုၢ်လၢ် အတၢ်မၤလိာ်အသိး, ယၤစီၤပီလူးအံၤ လၢယလဲၤဆူမၤက့ၤဒနံန့ၣ်, ဒ်ယဃ့ကညးနၤလၢနကအိၣ်ဒံးလၢအ့းဖ့းစူးအပူၤ, ဒ်သိးနကမၤလိာ်ပှၤတနီၤနီၤလၢအသုတသိၣ်က့ၤသီက့ၤတၢ်အဂုၤအဂၤတဂ့ၤ, လၢအသုတသးအိၣ်ပူတဖၣ်ဒီးအတၢ်ဂံၢ်ထံးဃဲးလး လၢအကတၢၢ်တအိၣ်ဘၣ်တဂ့ၤအသိးန့ၣ် မၤတက့ၢ်. တၢ်မၤလိာ်န့ၣ် အကတၢၢ်မ့ၢ်တၢ်အဲၣ်တၢ်ကွံဘၣ်ဃးဒီးသးကဆှီ, ဒီးသးလၢအသ့ၣ်ညါဒၣ်တၢ်လၢအဂ့ၤ, ဒီးတၢ်နာ်နီၢ်နီၢ်လီၤ. ပှၤတဖၣ်န့ၣ် တၢ်မိၣ်ကဲအသးလၢတၢ်သိၣ်တၢ်သီသရၣ်ဘၣ်ဆၣ်ဒီး, တၢ်လၢအစံးဝဲမ့ၢ်ဂ့ၤ, တၢ်လၢအကတိၤဆူၣ်လၢအဂ့ၢ်မ့ၢ်ဂ့ၤ, အနၢ်တပၢၢ်ဘၣ်ဝဲဘၣ်. ပသ့ၣ်ညါတၢ်အံၤ, တ တၢ်ပာ်လီၤတၢ်သိၣ်တၢ်သီလၢပှၤတီပှၤလိၤအဂီၢ်တမ့ၢ်ဘၣ်, မ့ၢ်လၢပှၤမၤကမၣ်တၢ်, ဒီးလၢပှၤတစူၢ်ဘၣ်တၢ်ဘၣ်, လၢပှၤတယူးတယီၣ်ဘၣ်ယွၤ, ဒီးလၢပှၤတၢ်ဒဲးဘးဖိ, လၢပှၤတဆီတဆှံဘၣ်ဒီး လၢပှၤအၢပှၤသီ, လၢပှၤတီၢ်အမိၢ်ဒီး လၢပှၤတီၢ်အပၢ်, လၢပှၤမၤသံပှၤကညီ ဒီး ဒ်ယွၤလၢအဘၣ်တၢ်ဆိၣ်ဂ့ၤ, အတၢ်သးခုကစီၣ်အိၣ်ဒီးအလၤကပီၤ, လၢတၢ်ဟ့ၣ်လီၤလၢယၤအံၤအသိး မ့ၢ်အိၣ်ဒီးလၢအဝဲန့ၣ်အဂီၢ်လီၤ. ယဲဒၣ်အံၤလၢအခီၣ်ထံးန့ၣ် ယမ့ၢ်ပှၤဒုၣ်ဒွဲၣ်တၢ်, ဒီးပှၤမၤအၢမၤသီတၢ်, ဒီးပှၤအဒူလီၤ. ဘၣ်ဆၣ်ဒီးယန့ၢ်ဘၣ်တၢ်သးကညီၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်တၢ်ဘၣ်, ဒီးယတနာ်ဘၣ်တၢ်ဘၣ်ဒီး ယမၤတၢ်န့ၣ်လီၤ. တၢ်ကတိၤလၢအမ့ၢ်အတီ, ဒီးဂ့ၤလၢပှၤခဲလၢာ်တူၢ်လိာ်တထံၣ် မ့ၢ်အအံၤ, ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ, ဒ်သိးအကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ လၢယမ့ၢ်အဒိၣ်ကတၢၢ်တဂၤလီၤ. ဒီးစီၤပၤအထူအယိာ်သံတသ့ အိၣ်တဖျါ ကစၢ်တဂၤဃီန့ၣ်, မ်တၢ်ယူးတၢ်ယီၣ် ဒီးတၢ်လၤကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ဒီးအိၣ်ဒီးတၢ်နာ်, ဒီးသးလၢအသ့ၣ်ညါဒၣ်တၢ်လၢအဂ့ၤ, လၢပှၤတနီၤနီၤပာ်ကွံာ်ဝဲသတးဒီး, လၢတၢ်နာ်အဂ့ၢ်န့ၣ် အကဘီဟးဂီၤဝဲလီၤ. ပကဖးသကိး. စီၤဟူနၤ ဒီးစီၤအလံၤ ဝဲလၢအကျါလီၤ. ဒီးဒ်သိးတၢ်ကသိၣ်လိအီၤလၢအသုတဒုၣ်ဒွဲၣ်တၢ်တဂ့ၤန့ၣ်, ယဟ့ၣ်လီၤကွံာ်လံအီၤဆူမုၣ်ကီၤလံၢ်အစုပူၤလံ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤယွၤပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. အခဲအံၤလၢပဝဲကမျၢၢ်ကိးဂၤဒဲးကသးဝံၣ်အဂီၢ်, ခဝ့ၡၢၣ် 111, ခဝ့ၡၢၣ် 111, စံးပတြၢၤအမံၤ, ပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကဟ့ၣ်က့ၤတၢ်ဆၢကတီၢ်ဆူပသရၣ်ဒိၣ်အစုပူၤလၢာ်ဆ့ဆ့န့ၣ်လီၤ. မ်ပကစၢ်ခရံာ်အတၢ်ဃူတၢ်ဖိး, ပပှဲၤကစၢ်ဖိမုၣ်ဖိခွါ ကိးဒံနီၢ်ဂၤဒဲး လၢအိၣ်လၢကစၢ်အမဲာ်ညါလီၤလီၤဆီဆီ လၢလ့သးအတၢ်ဘူၣ်တၢ်ဘါအံၤလၢတၢ်သုးဘူးပသးလၢကစၢ်အမဲာ်ညါန့ၣ်တက့ၢ်. တနံၤညါအံၤ တၢ်လၢအီၣ်သဲးစ့ၣ် မ့ၢ်တၢ်တခါလၢအရ့ဒိၣ် ဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်, ဘၣ်ဆၣ်တၢ်ဂ့ၢ်တနီၤနီၤန့ၣ် ပပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တရှဲတလဲဒံးဘၣ်. ဒီးတၢ်ဂ့ၢ်တနီၤနီၤန့ၣ် ဝဲပှၤစူၢ်က့ၤနာ်က့ၤတၢ် လၢအမၤတၢ်သးခုကစီၣ်သ့ၣ်တဖၣ်ဒၣ်လဲာ် ကဒံကဒါဝဲဒၣ် ခီဖျိလၢတနံၤညါအံၤ နၢ်ဟူဝဲဒၣ်ကစၢ်ကလုၢ်ကထါတခါတမျိုးတခါတမျိုးတခါတမျိုးအဃိန့ၣ် ပထံၣ်ဘၣ်ဝဲဒၣ်လၢတနံၤညါအံၤ တၢ်အိၣ်သးတၢ်မၤအသးသ့ၣ်တဖၣ်အဖီခိၣ်န့ၣ် တဂၤဒီးတဂၤပဝဲသ့ၣ်တဖၣ် တၢ်ထံၣ်သ့ၣ်တဖၣ်တလီၤပလိာ်ထီၣ်သးသ့အဃိန့ၣ် အါထီၣ်ဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် လၢတၢ်ဟါညါအံၤမုၢ်ကပဖးဝဲဒၣ်လံာ်စီဆှံ လၢမုၢ်ကတၢ်ဖးခီဆၢန့ၣ် ယဆိကမိၣ်ပမ့ၢ်ကွၢ်ဝဲဒၣ် လီၤတံၢ်လီၤဆဲးန့ၣ်မ့ၢ်ဒၣ် စီၤပီလူး အဝဲဒၣ်သူၣ်ဝဲဒၣ်စီၤတံၤမသ့း လၢမ့ၢ်ဒၣ်ပှၤသးစၢ် တၢ်အိၣ်ဖှိၣ်သရၣ်သးစၢ်အံၤ လၢအဝဲဒၣ် ကပာ်သူၣ်ပာ်သးဝဲဒၣ် လၢတၢ်သိၣ်တၢ်သီ ဟဲထီၣ်ဝဲဒၣ်အကလုာ်ကလုာ်အဃိ ပှၤတနီၤနီၤန့ၣ် ကဒံကဒါလၢာ်လံ ပှၤတနီၤနီၤက့ၤကတိၤကမၣ်က့ၤဝဲဒၣ်အခိၣ်အနၢ်သ့ၣ်တဖၣ်, ဒီးပှၤတနီၤနီၤန့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ်ပာ်ဒ့ၣ်ပာ်ကမၣ်က့ၤဝဲဒၣ် တၢ်ရ့လိာ်မုာ်လိာ် လၢအဘၣ်ဃးဒီး စီၤတံၤမသ့း ဒီးခရံာ်ဖိသ့ၣ်တဖၣ်အဃိန့ၣ် စီၤပီလူး အဝဲဒၣ်ဒုးသ့ၣ်နီၣ်ထီၣ်က့ၤဝဲဒၣ် တနံၤညါအံၤပဝဲသ့ၣ်တဖၣ် မ့တမ့ၢ်လၢခရံာ်အဃိန့ၣ် တနံၤညါအံၤ တၢ်စံးထီၣ်ပတြၢၤတအိၣ်ဘၣ်. မ့တမ့ၢ်လၢခရံာ်န့ၣ် တနံၤညါအံၤတၢ်ပာ်တီပာ်လိၤပှၤတအိၣ်ဘၣ်. မ့တမ့ၢ်လၢခရံာ်န့ၣ် တနံၤညါအံၤ ပမၤကစၢ်ယွၤအတၢ်မၤစၢၤယၤအကၠီတအိၣ်ဘၣ်. အဃိပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အရ့ဒိၣ်ကတၢၢ် လၢပဘၣ်သ့ၣ်ညါက့ၤန့ၣ် မတၤအတၢ်သိၣ်တၢ်သီကဂ့ၤမဆါထဲလဲၣ်ထဲလဲၣ် မ့တမ့ၢ်ဘၣ်လၢအတဲနၤဘၣ်ဃးဒီးခရံာ်အတၢ်အုၣ်က့ၤခီၣ်က့ၤ အဃိမ်ကယဖးလံာ်ဝံၤဒီး ယအိးထီၣ်ဝဲဒၣ်ဒီးပှၤတဲထီၣ်ဒၣ် TikTok တခါ ယကွၢ်ဒ်ယသးတမုာ် ကစၢ်ခရံာ် အဝဲဒၣ်အိၣ်လၢသ့ၣ်ဖျၢၣ်ထူၣ်စုညါအလိၤဒီးအပူၤလီၢ်သ့ၣ်တဖၣ်ဆါ အသွံၣ်သ့ၣ်တဖၣ်ယွၤ ဖဲန့ၣ်န့ၣ် တၢ်ဘူၣ်တၢ်ဘါအဂၤလၢအမ့ၢ်ဒၣ်ကီရမး ဝဲဒၣ်လဲၤဘျီမၤဘျါက့ၤတၢ်ဆူးတၢ်ဆါ ယကွၢ်တကပၤတၢ်အၢဒ်ထီၣ်တကလုာ်နၤယၤ နာ်က့ယက့ၤဆိကမိၣ်တကပၤ တၢ်တခါအံၤ ပဟီၣ်ခိၣ်သ့ကၠဲးလီၤ. ဘၣ်မနုၤလဲၣ်သိး ကစၢ်ခရံာ်အပူၤလီၢ်ပူၤကျဲမ့ၢ်ဘျါက့ၤ ဒီးတနံၤအံၤကစၢ်ခရံာ် လၢအလုၢ်ထီၣ်သးလၢပဂီၢ်တဂၤအံၤ လၢအတၢ်ပူၤလီၢ်မ့ၢ်တအိၣ်နီတခါန့ၣ် တနံၤညါအံၤ နၤဒီးယၤ တၢ်အုၣ်က့ၤခီၣ်က့ၤတအိၣ်, တနံၤညါအံၤ တၢ်ဂ့ၤတၢ်ဝါမနုၤမးအိၣ်စ့ၢ်အကၠီတူၢ်လၢၤဘၣ်. အဃိပဝဲပှၤစူၢ်က့ၤနာ်က့ၤတၢ် ပတၢ်ဂ့ၤတၢ်ဝါတအိၣ်, ပတလၢတပှဲၤဘၣ်, ပစီပဆှံဒ်လဲၣ်မးတသ့ဘၣ်. ဘၣ်ဆၣ်ခီဖျိလၢခရံာ်တဂၤအံၤလၢအမ့ၢ်ဝဲဒၣ် ကစၢ်ယွၤဖှူပှၤလၢခရံာ်အဃိဒီး ပဝဲသ့ၣ်တဖၣ်တနံၤအံၤ ပအိၣ်ဒီးပတၢ်မ့ၢ်တၢ်လၢတနံၤအံၤန့ၣ်လီၤ. အဃိန့ၣ် ဒီတဆၢဒ်န့ၣ် ဘၣ်ဃးဒီးတနံၤအံၤတၢ်ဘူၣ်တၢ်ဘါ တၢ်ဂ့ၢ်တၢ်ကျိၤလၢအပျဲၢ်အဘီၣ်သ့ၣ်တဖၣ်ကဒံကဒါန့ၣ် စီၤပီလူးန့ၣ် အဝဲဒၣ်က့ၤဆိၣ်ဝဲဒၣ် ဖဲအဆၢဖိ 12, ဒီးဖဲအဆၢဖိ 15 အဃိန့ၣ် တဟါညါအံၤ ယဖးလံာ်စီဆှံတဆၢအံၤဒီးယဆိကမိၣ် တဟါညါအံၤ ပကတဲလီၤသကိး ပသးတၢ်ကတိၤဖိတခါ ပဝဲဒ်ညီကၠိပတမၤညီနုၢ်ဘၣ် ဘၣ်သ့ၣ်သ့ၣ်ပမဲာ်ကဆှးလီၤ, ဘၣ်သ့ၣ်သ့ၣ်သုကသးဒိၣ်ယၤလီၤ, ဘၣ်ဆၣ်တၢ်အမ့ၢ်တၢ်မး တနံၤညါအံၤန့ၣ် ယအဲၣ်ဒိးလၢပဝဲသ့ၣ်တဖၣ် ပကဒုးသ့ၣ်နီၣ်လီၤသကိး ပကတဲဝဲဒၣ် လၢ သူၣ်ဒီဖျၢၣ်သးဒီဖျၢၣ်မးနီၤ, ယမ့ၢ်ပှၤအဒိၣ်ကတၢၢ်တဂၤလီၤ. ပကတဲလီၤပသး ယမ့ၢ်ပှၤအဒိၣ်ကတၢၢ်တဂၤလီၤ. သုတတဲနီတဂၤဘၣ် တဲသီၣ်လီၤယၤတဂၤ, ယမ့ၢ်ပှၤအဒိၣ်ကတၢၢ်တဂၤလီၤ. လၢယမ့ၢ်ပှၤတၢ်ဒဲးဘးဖိအဒိၣ်ကတၢၢ်အဃိလီၤ. လံာ်စီဆှံအသိၣ်လိပှၤဒ်န့ၣ်လီၤန့ၣ်, ပမ့ၢ်ပှၤအဒိၣ်တဂၤ, ဘၣ်ဆၣ်လၢတၢ်မနုၤ, လၢတၢ်ဒဲးဘးဒုး, စီၤပီလူးသိၣ်လိပှၤလၢ လၢတၢ်ဒဲးဘးန့ၣ် ယမ့ၢ်ပှၤမၤကမၣ်တၢ်အဒိၣ်ကတၢၢ်အအါကတၢၢ်တဂၤလီၤ. အဃိန့ၣ် တနံၤညါအံၤ မ့ၢ်တၢ်တခါလၢပကဆိကမိၣ်က့ၤအီၤ. အဃိန့ၣ် တနံၤအံၤလံာ်စီဆှံ လၢအသိၣ်လိပှၤန့ၣ် ဖဲ 12 န့ၣ် တဲဒၣ်ဒ်လဲၣ်, ယ့ၣ်ၡူးခရံာ် လၢအဒုးဆူၣ်ထီၣ်ယဂံၢ်ယဘါန့ၣ် ယစံးထီၣ်ပတြၢၤ အဘျုးအဖှိၣ်လီၤ. တနံၤညါအံၤ ပစံးထီၣ်ပတြၢၤတၢ်, ပစံးထီၣ်ပတြၢၤကစၢ်ယွၤ, ဒီးပအိၣ်ဒီးတၢ်စံးထီၣ်ပတြၢၤန့ၣ် တနံၤညါအံၤအဂံၢ်ခိၣ်သ့ၣ်န့ၣ် မ့ၢ်ဒၣ်ကစၢ်ခရံာ် လၢအဒုးဆူၣ်ပဂံၢ်ပဘါ လၢပကလဲၤတၢ်ဆူညါန့ၣ်လီၤ. အဂ့ၢ်ဒ်လဲၣ်, တနံၤအံၤတၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ဆီၣ်သနံးသ့ၣ်တဖၣ်, ပှၤတနီၤနီၤ အိၣ်မူဝဲဒၣ်တမုာ်လၢၤ. ယဖးဘၣ်ဝဲဒၣ်တၢ်ဂ့ၢ်တခါ လၢပိာ်မုၣ်တဂၤန့ၣ် အဝဲဒၣ်အိၣ်ဒီးအဖိမုၣ်ဖိတဂၤ ဟဲက့ၤဆှၢဝဲဒၣ်အဖိမုၣ်လၢတၢ်ဟါလၢအဟံၣ်န့ၣ်, ပှၤအၢပှၤသီလွံၢ်ဂၤန့ၣ် အဝဲသ့ၣ်တဖၣ်အတၢ် ယူၢ်ဆူၣ်ယူၢ်နၢၤအီၤ, မ့မ့ၢ်အဖိမုၣ်ဖိဒုးထူၣ်ဖျဲးလီၤ. ဘၣ်ဆၣ်အမိၢ်န့ၣ် အဝဲဒၣ်ခီဖျိလၢ ပှၤလွံၢ်ဂၤအံၤ အတၢ်မၤတရီတပါ အတၢ်မၤဟးဂူာ်ဟးဂီၤအဃိန့ၣ် တအဲၣ်ဒိးအိၣ်မူလၢၤလၢဟီၣ်ခိၣ်ချၢ ဒီးလဲၤတဲဝဲဒၣ်လၢ ပၢၤကီၢ်သ့ၣ်တဖၣ်ဒီး ပၢၤကီၢ်သ့ၣ်တဖၣ်လူၤန့ၢ်အီၤအဂ့ၤကတၢၢ်လီၤ. ဘၣ်ဆၣ်လၢန့ၣ်လွံၢ်ဂၤန့ၣ်မ့ၢ်ဒၣ်ပှၤထူးပှၤတီၤဒီးငါဝဲဒၣ်ရှ့ၣ်န့ၣ်သ့ၣ်တဖၣ်အဂ့ၤကတၢၢ်အဃိန့ၣ် ပမ့ၢ်တဲဝဲဒၣ်လၢအဖုၣ်န့ၣ် ပိာ်မုၣ်တဂၤအံၤဆူ ပှၤမၤဆူၣ်မၤစိးအီၤ အလၤကပီၤတအိၣ်လၢၤဘၣ်. ဒီးသးကအါကိးသးလၢ ပၢၤကီၢ်သ့ၣ်တဖၣ်န့ၣ် ပၢၤကီၢ်သ့ၣ်တဖၣ်တဲဒၣ် ပိာ်မုၣ်တဂၤအံၤ မ့ၢ်လၢအဝဲဒၣ်အယမဲာ်ကံအဃိန့ၣ် အဝဲဒၣ် ဟံးန့ၢ်ဆူၣ်ဝဲဒၣ်ပိာ်ခွါလွံၢ်ဂၤအံၤဒ်သိး ကဟံးန့ၢ်ဝဲဒၣ်စ့န့ၣ်လီၤ. ဖဲန့ၣ်ဘျီအဝဲမဲာ်ဆှး လဲၤဝဲဒၣ်လၢ ကစၢၢ်အခီၣ်ထံး လၢကစၢၢ်ထီထီတဖျၢၣ်ခိၣ်အဖီခိၣ်ဘျီ လဲၤထီၣ်ဝဲဒၣ်ဘျီ တၢ်ကတ့ၢ်လီၤသံသး အဝဲခးထီၣ်ခီၣ်လၢကတ့ၢ်လီၤသံသးလီၤ. အဂ့ၢ်ဒ်လဲၣ် တၢ်မုၢ်လၢ်လၢဒိၣ်တၢ်မဲာ်ဆှးလၢလၢာ်လံ အတၢ်အိၣ်မူလၢတမ့ၢ်ဘူးသးဒ်န့ၣ်နီတဘျီ. ဖဲန့ၣ်န့ၣ် ယဲတဂၤဟဲဟဲဖီၣ်အီၤတတုၤကလာ်လီၤ တဲဒၣ်ဒ်လဲၣ်, ပမၤစၢၤနၤမ့ၢ်တန့ၢ်ဘၣ်ဆၣ် ကွၢ်ဒံးကီတၢ် နဖိမုၣ်အိၣ်ဒံး တၢ်မ့ၢ်တၢ်တီအခံတဘျီ မ့ၢ်တဖျါထီၣ်ဘၣ်ဆၣ်ဒီး တဘျီဘျီဒီးကအိၣ်ဖျါထီၣ်က့ၤ, ဒီးမ့ၢ်တဲလၢအဖုၣ်ဒီးလၢခံဒီး အဝဲသ့ၣ်တၢ်မ့ၢ်တၢ်တီသ့ၣ်တဖၣ်ဟဲက့ၤအိၣ်ဖျါထီၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တဘၣ်တဲလၢနၤဒီးယၤပှၤပတီၢ်မုၢ်ဖိသ့ၣ်တဖၣ်တဂ့ၤ, ပှၤကိးဂၤဒဲး နလဲၤတဲကွၢ်တနံၤအံၤထံဂ့ၢ်ကီၢ်ဂ့ၢ်, နတဲကွၢ်တၢ်အပှ့ၤတၢ်ကလံၤ, နတဲကွၢ်တၢ်အိၣ်သးသ့ၣ်တဖၣ် ပှၤလီၤဘှါကိးဂၤဒဲးလီၤ. ပှၤတအဲၣ်ဒိးမၤသးဒ်သိး ပအိၣ်ပသးတမုာ်ကဲၣ်ဆိး ပသးဃၢ. အဃိတမ့ၢ်ထဲပဝဲသ့ၣ်တဖၣ်ဘၣ်, ပဝဲကိးဂၤဒဲး ပဂံၢ်စၢ်ဘါစၢ်သ့, ပလီၤဘှံးလီၤဘှါဝဲဒၣ်, တုၤဒၣ်လဲာ်လၢဘၣ်မလဲၣ်, ပကလဲၤတၢ်ဆူညါဂီၢ်န့ၣ် မၤသးဒ်သိးတၢ်မလဲၣ်, ပှၤလၢအတၢ်မုၢ်လၢ်လၢာ်. အဃိတနံၤန့ၣ် တၢ်ဂ့ၢ်တၢတခါဒ်မ့ၢ်ဒၣ် ခရံာ်မ့ၢ်ပှၤလၢဒုးဆူၣ်ထီၣ် ယဂံၢ်ယဘါ, တတဲဝဲဒၣ်ပဂံၢ်ပဘါဘၣ်နီၤ, ယဂံၢ်ယဘါစ့ၢ်ဒီး မ့ၢ်ဝဲဒၣ်လၢ ပကလဲၤတၢ်ဆူညါဂီၢ် လံာ်စီဆှံအၢၣ်လီၤတၢ်ဒီးပှၤလီၤ. ပကကွၢ်ဝဲဒၣ်လံာ်စီဆှံတၢ်မ့ၢ်တၢ် ဖဲလံာ် 1 စီၤပၤ အဆၢဖးဒိၣ် 19 န့ၣ် စီၤအ့လံယၤ အဝဲဒၣ်မ့ၢ်ကစၢ်ယွၤအဝံပကိးလၢ major prophet, ယွၤအဝံဖးဒိၣ်တဂၤ ကိးလီၤမ့ၣ်အူမ့ၣ်အူဟဲလီၤ, မၤနၢၤပာ်လၤအဝံ, ဆၢတဲာ်န့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢတၢ်မနုၤလဲၣ်, လဲၤတၢ် မ့ၢ်ကိၢ်ကိၢ်ဒီးလဲၤ, အခီပညီန့ၣ် ကစၢ်လၢ မၤစၢၤပှၤတသ့န့ၣ် တနံၤညါအံၤပာ်တ့ၢ် မၤသံကွံာ်ဘၤလးအဝံခဲလၢာ်ခဲဆ့လီၤ. ပမ့ၢ်တဲဒၣ် အောင်နိုင်သူ, ဘုရားရဲ့လူ, ပတဲသ့, ဘၣ်ဆၣ်ပှၤတဂၤအံၤ ပကွၢ်ဖဲအဆၢဖိ 19 န့ၣ် နီၢ်အံၤစ့ဘ့လး မၢလီၤအကလုၢ်လီၤ. တမ့ၢ်ဟဲလၢအနီၢ်ကစၢ်ပူၤ, တဲဝဲဒၣ်ဒ်လဲၣ်, ခဲမုၢ်ဆ့ၣ် ယမ့ၢ်ထံၣ်နမူ, နမ့ၢ်တသံဒ်ယဝံ 450 သံဘၣ်န့ၣ်, တၢ်နာ်န့ၢ်ယၤမ်ကဘၣ်ယၤတက့ၢ်. ဖဲန့ၣ်ဝံအ့လံယၤလၢအမ့ၢ်ဒၣ်ယွၤအဝံဖးဒိၣ်တဂၤ, နၢ်ဟူဝဲဒၣ်တၢ်ကလုၢ်လီၤ. နာ်ဝဲဒၣ်တၢ်အကလုာ်တခါအံၤဘျီဘၣ်မနုၤလဲၣ်, အဝဲဒၣ်ပျံၤတၢ်. ပှၤလၢအမၤနၢၤတ့ၢ်တၢ်, ပှၤလၢယွၤစံးဆၢဒီးတသူၣ်ကလၤတၢ်မနုၤလဲၣ်, ပဂဲၤဆၢထၢၣ်ဃ့ၢ်လီၤ. ပဂဲၤဆၢထၢၣ်ဃ့ၢ်ဒီးနဃ့ၢ်အီၤန့ၣ်ဟါမၢ်ဧါ. တန့ၢ်ဘၣ်. ကိးထီၣ်ဝဲဒၣ်အပျဲၢ်တဂၤဃ့ၢ်. ဆိကမိၣ်ဝဲဒၣ်လၢ နီၢ်အံၣ်စ့ဘ့လးအတၢ်ကူၣ်တခါအံၤ အဝဲဒၣ်မ့ၢ်ဃ့ၢ်န့ၣ်ကထူၣ်ဖျဲး. ဘၣ်ဆၣ်ဖဲအဃ့ၢ်ဝဲဒၣ်တသီဘျီန့ၣ် ပာ်တ့ၢ်ဝဲဒၣ်အတံၤသကိးတဂၤ ဖဲအဆၢဖိ 3 န့ၣ်တဲလဲၣ်, အိၣ်တ့ၢ်, ယကဃ့ၢ်လၢယသးသမူအဂီၢ်လီၤ. ဆိဒီးအဝဲဒၣ်ခဲအံၤန့ၣ် ဃ့ၢ်ဝဲဒၣ်န့ၣ် ပထံၣ်လၢတၢ်မနုၤလဲၣ်. အဝဲဒၣ်ဃ့ၢ်ဝဲဒၣ်ခဲအံၤန့ၣ် ဆိကမိၣ်အဝဲဒၣ် ဘါထုကဖၣ်ဒၣ်လၢကစၢ်ယွၤ, ကစၢ်ယွၤဧၢ, မ့ၢ်ယဂ့ၢ်အီၤလၢတၢ်ဂ့ၢ်မနုၤအဃိလၢနပာ်မူယၤလဲၣ်. အခဲအံၤဝံ လၢအမ့ၢ်ဝဲဒၣ်ယၤအိၣ်ဒံးထဲတဂၤအံၤန့ၣ် စီၤပၤမၤအကလုၢ်လီၤလၢသးကမၤသံယၤ, အဃိန့ၣ် ကစၢ်ဧၢ, ယတအဲၣ်ဒိးအိၣ်မူလၢၤဘၣ်, ထုးက့ၤယသးသမူ, ယတဂ့ၤန့ၢ်ကီး ယမိၢ်ယပၢ်လၢပျၢၤသ့ၣ်တဖၣ်အပူၤ. ပှၤဝဲဒၣ်တနီၤနီၤ ဒ်ဝံအ့လံယၤအသိး ဆၢလၢ အိၣ်ပအိၣ်မူနာ်က့ ဒ်သိးမၤကပလဲၤဘါလၢ ပညါအံၤတဲ, မ့ၢ်ယကဲထီၣ်တၢ်နီၣ်တၢ်ဘျးတခါလံဧါ. ပှၤတနီၤနီၤဘၣ်သ့ၣ်သ့ၣ်ကထံၣ်လီၤအသးန့ၣ် မ့ၢ်ယကဲထီၣ်တၢ်နီၣ်တၢ်ဘျးလံ, မ့ၢ်ယကဲထီၣ်တၢ်ဝံဃၢလၢယဖိအဂီၢ်လံဧါ. ဘၣ်သ့ၣ်သ့ၣ်ပှၤတနီၤနီၤကဆိကမိၣ်ဒ်န့ၣ် ဖဲန့ၣ်ကစၢ်ယွၤအတၢ်ထံၣ်, ဒီးဝံအ့လံယၤ အီၤမ့ၢ်နမၤတ့ၢ်အဂ့ၤကတၢၢ်လံ, ယကကိးက့ၤနၤ. ကစၢ်ယွၤတဲဒၣ် ဂဲၤဆၢထၢၣ်အီၣ်တၢ်, အိၣ်ထံ, နဘၣ်လဲၤဒံးတၢ်ဆူညါဒံး. အဃိတနံၤအံၤပဝဲ ကစၢ်ယွၤမ့ၢ်အဲၣ်ဒိးထုးက့ၤပသးသမူန့ၣ် ညီညီဖိလီၤ. အအံၤတနံၤအံၤန့ၣ် ပအိၣ်မူန့ၣ် မ့ၢ်ဒၣ်လၢကစၢ်ယွၤဟ့ၣ်ဒံးပှၤတၢ်အိၣ်မူလီၤ. ကစၢ်ယွၤမ့ၢ်အဲၣ်ဒိးထုးက့ၤပှၤညီညီဖိ ဘၣ်ဆၣ်ကစၢ်ယွၤန့ၣ်တဲလဲၣ်, ဂဲၤဆၢထၢၣ်, နဘၣ်လဲၤဒံးတၢ်ဆူညါဒံး. ဆိဖဲပကထံၣ်ဘၣ်ဝဲဒၣ် တနံၤအံၤပဝဲသ့ၣ်တဖၣ်အီၤ ပအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ် ကစၢ်ယွၤတဒုးသံပှၤ, ကစၢ်ယွၤပာ်မူဒံးပှၤဒ်တနံၤအံၤကစၢ်ယွၤ ဘၣ်ဒံးအသး လၢပကလဲၤအဃိန့ၣ် တနံၤအံၤဝံအ့လံယၤ အသးလီၤဘှံး မံဘၣ်သး အိ ဘၣ်အံၤလဲၤတကဲလၢၤဘၣ်, တၢ်အိၣ်မူတခါဒ်လဲၣ်ကွၢ်, ဘၣ်ဃ့ၢ်ဘၣ်ပျံၤတၢ် အခီပညီဒိၣ်, အဝဲတက့ၤမံဒီး ကစၢ်တဲဂဲၤဆၢထၢၣ်, နဘၣ်လဲၤဒံးတၢ်ဆူညါဒံး. အဝဲတၢ်လၢကဘၣ်ဃ့ၢ်အသီ 40 န့ၣ် ဃ့ၢ်ဝဲတသီဒီးအဂံၢ်အဘါလၢာ်. အအံၤတမ့ၢ်ပှၤပတီၢ်မုၢ်နုာ်, တမ့ၢ်တၢ်အိၣ်ဖှိၣ်ဖိဘၣ်, တမ့ၢ်တၢ်မၢဖိဘၣ်, ဝံဒၣ်လဲာ်ဘၣ်မလဲၣ်, အဝဲဒၣ်အတၢ်မုၢ်လၢ်လၢာ်ဝဲဒၣ် လၢကအိၣ်မူဝဲဒၣ်ဆူညါ, မ့ၢ်ယတၢ်အိၣ်မူသးကကဲဘျုးတၢ်မလဲၣ်, ဝဲဒၣ်ပှၤကလူၤမၤသံယၤန့ၣ် တၢ်မနုၤသးကကဲဘျုးလဲၣ်. အဃိန့ၣ် ဖဲပထံၣ်ဘၣ်ဒၣ်လၢတၢ်မလဲၣ်, ကစၢ်ယွၤအကလုၢ်ဟ့ၣ်ဂံၢ်ဟ့ၣ်ဘါက့ၤအီၤ, ဖဲန့ၣ်န့ၣ် ပကထံၣ်ဘၣ်လၢတၢ်မလဲၣ်, ဝံကစၢ်ယွၤသံကွၢ်အီၤ, အခဲအံၤနဃ့ၢ်တၢ်လၢတၢ်မနုၤအဂီၢ်လဲၣ်. အခဲအံၤယပာ်မူနၤလၢတၢ်မနုၤ, ယသးဆူၣ်လၢနတၢ်ဖံးတၢ်မၤအဃိမ့ၢ်, နသးဆူၣ်ဒံးအဃိန့ၣ် ဖဲန့ၣ်ကစၢ်ယွၤအကလုၢ်န့ၣ်သီၣ်ဝဲဒၣ်ကပုာ်လုာ်ဖိ, ဂဲၤဆၢထၢၣ်. ဆိဒီးဘၣ်မနုၤဃိတၢ်မၤတဝံၤဒံးလဲၣ်. တနံၤညါအံၤပဝဲသ့ၣ်တဖၣ် လၢတၢ်ဆီၣ်သနံးဒ်အံၤန့ၣ်, ဘၣ်မနုၤအဃိကစၢ်ယွၤပာ်မူပှၤလဲၣ်. ပဝဲသ့ၣ်တဖၣ် ပကဘၣ်ဆိကမိၣ်က့ၤ ကစၢ်ယွၤအိၣ်ဒီးအတၢ်တိာ် လၢတနံၤအံၤပကဘၣ်မူဒီးမၤလၤကပီၤဒံးကစၢ်ယွၤဒံး. ဖဲပမ့ၢ်ကွၢ်ဝဲဒၣ်ဖဲန့ၣ် ဖဲအဝဲဒၣ်ဂဲၤဆၢထၢၣ်ဒီးလဲၤတၢ်န့ၣ် ဖဲန့ၣ် အတၢ်မၤအိၣ်ဒံးရဲၣ်ကနဲၣ် ဖဲန့ၣ်အဝဲဒၣ်ကစၢ်ယွၤမံက့ၤကိးက့ၤတၢ်မၤတဖၣ်အံၤမတၤကမၤလဲၣ်. ဆိပထံၣ်ဘၣ်ဝဲဒၣ်ဘၣ်လဲၤဖှူဝဲဒၣ် ဖဲအဆၢဖိ 16 န့ၣ်, ဘၣ်လဲၤဖှူဝဲဒၣ်စီၤ လၢအမ့ၢ်ဒၣ်ဃစ့လး လၢအမ့ၢ်ဒၣ်စူၤရံစီၤပၤ, ဘၣ်လဲၤဖှူဒံးဝဲဒၣ်တၢ်မနုၤလဲၣ်, စီၤယ့းဟူ, တကးဒံးဘၣ်လၢခံန့ၣ် ဘၣ်ဃုထၢထီၣ်ဒံး လၢအဝဲဒၣ်အလီၢ် လၢအမ့ၢ်စီၤအၤလံၤၡါ. အဃိန့ၣ်ကစၢ်ယွၤပာ်မူပှၤ, ကစၢ်ယွၤအိၣ်ဒီးတၢ်တိာ်လီၤ. နၤနတၢ်တိာ်မံတအိၣ်ဘၣ်ဆၣ် ကစၢ်ယွၤအိၣ်ဒီးတၢ်တိာ်. အဃိယသ့ၣ်နီၣ်ထီၣ်က့ၤမုၢ်ဂၤတဂၤ, အဝဲဒၣ် ဒီမါဝၤအဝၤန့ၣ်သရၣ်ဒိၣ်, ဒီးထံၣ်ဝဲဒၣ်တၢ်လီၢ်တခါအံၤဒ်ယကဘၣ်မၤတၢ်သးခုကစီၣ်, အဂ့ၢ်ဒ်လဲၣ် ထဲပှၤမၤမုၢ်ဆ့ၣ်အီၣ်မုၢ်ဂီၤ, ဒီးနကလဲၤမၤတၢ်သးခုကစီၣ်ဖဲန့ၣ် နဘၣ်ညိကွံာ်တၢ်ခဲလၢာ်လီၤ. ဖဲန့ၣ်န့ၣ် အဝၤန့ၣ် လဲၤဒိလီၤဒၣ်တၢ်လီၢ်တတီၤ, လဲၤဒိလီၤပှ့ၤဒၣ်ဟီၣ်ခိၣ်ဖိတတီၤ, အပှ့ၤဘၣ်ဘၣ်ဖိလီၤ. လဲၤဒိလီၤပနဲၣ်ဘျီတဲဒၣ်, မုၢ်တနံၤန့ၣ် တၢ်မၢလီၤတရံးကဘၣ်ကဲအီၤခရံာ်တၢ်အိၣ်ဖှိၣ်, ယကဘၣ်ဟဲက့ၤကွၢ်တၢ်အိၣ်ဖှိၣ်ဖဲ ဟံၣ်အီၤန့ၣ်အိၣ်လွံၢ်ဟံၣ်လီၤ. ပာ်လီၤဃာ်တၢ်မၢလီၤ ဒီးအဝဲဒၣ်ဟဲက့ၤကွၢ်ဝဲဒၣ်ထီဘိလီၤ. ဖဲန့ၣ်န့ၣ် အဝၤန့ၣ် တၢ်ကဟဲက့ၤသူၣ်ထီၣ်တၢ်အိၣ်ဖှိၣ်ဖဲ ဒီးတၢ်မၢဖိပှၤဟံၣ်ဖိအိၣ်လွံၢ်ဖျၢၣ်န့ၣ် နကဲထီၣ်တၢ်အိၣ်ဖှိၣ်သရၣ်တၢ်လီၢ်တခါအံၤ မတၤမၤစ့တဝံၣ်စ့ၢ် ပှၤကွၢ်အိၣ် နတၢ်တခါစံၣ်ပျီ, အိၣ် နတၢ်တခါမတၤမၤတအိၣ်. ဆိုတော့တနံၤညါန့ၣ် ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး တနံၤညါအံၤ ပဝဲသ့ၣ်တဖၣ် ဝံၤဒီးအဝၤန့ၣ်တနံၣ်ဒီးသံလီၤ. ကဲ, မ့ၢ်တဲတၢ်တခါမုၣ်ကီၤလံၢ်နၢၤလံန့ၣ်, အဝဲလဲၤပာ်လီၤသးကဲက့ၤတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်လၢတကဲထီၣ် တၢ်အိၣ်ဖှိၣ်သရၣ်လၢတကဲဘၣ်, ဘၣ်ဆၣ်အမါ လၢအနၢ်ဟူထွဲ ယကဘၣ်မၤပှဲၤက့ၤ ယဝၤအတၢ်အၢၣ်လီၤဒီးကစၢ်ယွၤလီၤ. ဒီးအဝဲအိၣ်ဆူၣ်ဧါ, တအိၣ်ဆူၣ်နီတစဲးဖိ, အဝဲအသူၣ်တဂ့ၤနီတခါ, number အသူၣ်န့ၣ် stage 4 ဆိရိနဆိကမိၣ်ကွၢ် တၢ်တခါအံၤကဲထီၣ်ဘၣ်ကသ့ဧါ. တနံၤအံၤဒ်ဝဲပအိၣ်ကၠၢကၠၢမၤမၤလီၤကွၢ်, ဘၣ်ဆၣ် ပမူပဒါအခဲအံၤန့ၣ် ယတဲခရံာ်တၢ်အိၣ်ဖှိၣ်တဖုအံၤန့ၣ် ပမိၢ်ပၢ်လၢပျၢၤသ့ၣ်တဖၣ် တူၢ်ဆါခီၣ်ဆါသးအဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်, ပာ်တ့ၢ်ဝဲအခးသးလီၤ. လၢပဃိမးတၢ်မံတမူထီၣ်, လၢပဃိမးအပျဲၢ်အဘီၣ်သ့ၣ်တဖၣ် မ့တမ့ၢ်ပှၤလၢထံၣ်သ့ၣ်ညါက့ၤခရံာ်ဒီး တနံၤညါအံၤပတမၤတၢ်နီတမံၤဒံးဘၣ်. အဃိန့ၣ်ဖဲန့ၣ်တၢ်မနုၤလဲၣ်, ဒီးယလဲၤအိၣ်သကိးဖိမုၢ်တဂၤန့ၣ် နလဲၤအိၣ်သကိးဒီးမ့ၢ်စဲဃဲးလီၤ, အဝဲအုၣ်က့ၤသး, အသူၣ်တဂ့ၤဘၣ်. အဃိအဝဲဒၣ်ဘၣ်မနုၤလဲၣ်, လၢအသူၣ်တခါအံၤအလီၢ်န့ၣ် အဝဲဘၣ်အူက့ၤဒၣ်ကသံၣ် တနၣ်ရံၣ်တဘျီ, ကသံၣ်ကဘၣ်ရၤဝဲဒၣ် တနၣ်ရံၣ် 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 တနၣ်ရံၣ်, ဝဲထံၣ်န့ၢ်ထံၣ်ဒံး ပတဆါဒံး ကစၢ်ယွၤပာ်မူဒံးပှၤ ဒုးအိၣ်ဆူၣ်အိၣ်ချ့ဒံးပှၤ. စီၤပၤတဂၤအံၤကမၤတၢ်သးတၢ်မၢလီၤတခါ ကကဲထီၣ်တၢ်အိၣ်ဖှိၣ်တခါဒ်ပဖျ့ၣ်န့ၣ်, တၢ်တခါအံၤ ကကဲထီၣ် အဃိန့ၣ်တဘျီဝဲပဆိကမိၣ်အံၤ ပဂံၢ်စၢ်ဘါစၢ်ဘၣ်မၤပကကဲလၢ တနံၤညါအံၤတမ့ၢ်ပမၤကစၢ်ယွၤအတၢ်မၤအဃိ ကစၢ်ယွၤအတၢ်မၤဒိၣ်ထီၣ်, မ့မ့ၢ်တခီတနံၤညါပဘၣ်သ့ၣ်ညါ ကစၢ်ယွၤမၤတၢ်ဒီးပဝဲသ့ၣ်တဖၣ်အဃိ တၢ်မူထီၣ်အံၤခါသးပ့ၤနီၣ်တဂ့ၤလီၤ. လဲၤသးပ့ၤနီၣ်အံၤ နယိၤဒိမးကိၢ်လီၤ. အဃိန့ၣ်အံၤမ့ၢ်တၢ်တခါလၢယမၤလိန့ၢ်တၢ်, စီၤဖဲန့ၣ်ပထံၣ်တၢ်မနုၤမၤသးလဲၣ်န့ၣ်, ပထံၣ်ဘၣ်လၢ အဝဲဒၣ်မၤထံကပၤ, ဒီးအဝဲဒီးအဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်က့ၤသး, သုပၢ်အိၣ်ဒီးတၢ်အၢၣ်လီၤလၢတၢ်လီၢ်တတီၤအံၤ ကဘၣ်ကဲထီၣ်ခရံာ်တၢ်အိၣ်ဖှိၣ်, ဒီးသုပၢ်ကဘၣ်မၤတၢ်သးခုကစီၣ်ဖဲလီၤ. ဖဲန့ၣ်ဘီၣ်ပသ့ၣ်တဖၣ်ကၠိဖးဒိၣ်ယဲတဖၣ်ကၠိဒိၣ်န့ၢ်ဒံးပှၤဒံး ဒီးတကးဒံးဘၣ်, မၤဝဲလၢတၢ်အိၣ်ဖှိၣ်သရၣ်အဟံၣ်သ့ၣ်တဖၣ်, ဒီးပထံၣ်ဘၣ်လၢတၢ်မနုၤလဲၣ်, တၢ်လီၢ်တခါန့ၣ် နလဲၤကွၢ် နမ့ၢ်သ့ၣ်ညါ နကဆိတၢ်အိၣ်ဖှိၣ်အိၣ်ယဲ နံၣ် 20 30 ဘၣ်ဆၣ်တၢ်အိၣ်ဖှိၣ်အိၣ်ဒံးလီၤဘၣ်လဲၣ်, တနံၣ်ဒံးလီၤ, တနံၣ်ဒံးလီၤ. အဃိန့ၣ် အခဲအံၤလီၤကမၢကမၣ်ဒိၣ်မး, ပထံၣ်ဘၣ်လၢ မုၢ်ဂၤတဂၤန့ၣ် အဝဲလဲၤဘၣ်လဲၤစ့လီၤလၢမဲာ်ညါဒီး အဖိခွါအဆံးအီၤန့ၣ်ဆှၢတၢ်ဘါ အဖိခွါအဒိၣ်အီၤန့ၣ် မၤစၢၤလၢတၢ်အိၣ်ဖှိၣ်, ဟ့, တၢ်တခါလၢထီၣ်ပာ်ထီၣ်နၤဧၢ, အဃိအဝဲဂဲၤဆၢထၢၣ်အုၣ်သးတဲဒၣ်ဒ်လဲၣ်, ဒ်သိးယတဲထီဘိယမၤန့ၢ်တၢ်မၤလိ ပဝဲသ့ၣ်တဖၣ် တနံၤညါအံၤပအီၣ် ဒီးပဝဲသ့ၣ်တဖၣ်ပလဲၤတၢ်လီၢ်ခံ, အဟဲမ့ၢ်တၢ်တခါလၢပိာ်မၣ်လီၤ. မ့ၢ်သုကွၢ်မုၢ်ဂၤဧၢ, နဲခဲအံၤနအီၣ်တၢ်မနုၤလဲၣ်, တဲဒၣ်ဖိဒိၣ်သရၣ်ဧၢ, ယတအီၣ်မ့ၢ်အိၣ် 5 နံၣ်လံ. အံၤ, နတအီၣ်မ့ၢ် 5 နံၣ်ဒီး တၢ်ဒ်စါနမၤ, တဲဒၣ်ယမံပၢၢ်လီၤ 8 နၣ်ရံၣ်ပှၤဟဲကိးပၢၢ်လီၤယၤ, 8 နၣ်ရံၣ်ပှၤဟဲကိးပၢၢ်လီၤ, ပှၤကိးပၢၢ်လီၤ မ့တမ့ၢ်ပှၤဒိးသရဲပှၤလဲၤဃ့ၢ်လၢယဖိခွါဒိၣ်လံ. ယဲမိၢ်တနံၤတနံၤယမံပၢၢ်လီၤန့ၣ်, အိ ကစၢ်ယွၤဒုးမူဒံးယၤမး လၢယကမူတနံၤအံၤမးလဲၣ်. အဃိန့ၣ် ဒီးတကးဒံးဘၣ်, ပမ့ၢ်တဲတီတီန့ၣ် လဲၤစ့က့ၤသးလၢကသံၣ်သရၣ်, သံၣ်သရၣ်တဲအီၤဒ်လဲၣ် နတၢ်ဆါတအါထီၣ်ဘၣ် ဘၣ်ဆၣ်တနးထီၣ်ဘၣ်, အိၣ်ဒၣ်ဒ်လီၢ်လီၢ်လီၤ. အဃိန့ၣ် ပဝဲသ့ၣ်တဖၣ်အံၤက့တၢ်မၤလိဖးဒိၣ်အဝဲ, က့ပထံၣ်ဘၣ်လၢတၢ်မနုၤလဲၣ် အဖိသ့ၣ်တဖၣ်မၤတၢ်သးခုကစီၣ်ဒီး တၢ်လီၢ်တခါအံၤအဃိတနံၤပဝဲသ့ၣ်တဖၣ်စ့ၢ်ကီး, ဝံအ့လံယၤဃ့ဝဲဒၣ်လၢ တမုာ်လၢၤဘၣ်, ဟီၣ်ခိၣ်တဘ့ၣ်တမုာ်လၢၤဘၣ်, ဘၣ်ဃ့ၢ်ပှၤလူၤမၤသံအီၤတၢ်အမုာ်တအိၣ်ဘၣ်ဆၢကတီၢ်န့ၣ်, ကစၢ်ယွၤတဲဂဲၤဆၢထၢၣ် တမ့ၢ်ပှၤကညီကဟ့ၣ်ဂံၢ်ဟ့ၣ်ဘါနၤဘၣ်, ပှၤလၢကဟ့ၣ်ဂံၢ်ဟ့ၣ်ဘါနၤန့ၣ်မ့ၢ်ယၤ, ကစၢ်ယွၤလၢအမ့ၢ်ဒၣ်ယွၤလၢအပှ့ၤက့ၤနၤ, ဒီးကဟ့ၣ်နဂံၢ်နဘါအဃိန့ၣ် ပမ့ၢ်ကွၢ်ဖဲယၡါယၤ 40 အဆၢဖိ 28, 29 န့ၣ်တဲလဲၣ်, မ့ၢ်သုတသ့ၣ်ညါဘၣ်, ကစၢ်လၢအမၤစၢၤသုန့ၣ် တၢ်တဘှံးသးနီတဘျီဘၣ်, ဒီးတလီၤဘှံးနီတဘျီလၢအမၤစၢၤနၤဘၣ်. အဃိတနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, တနံၤညါအံၤပစံးဘျုးယွၤလၢတၢ်မနုၤလဲၣ်, တနံၤဘၣ်တနံၤမ့ၢ်ကစၢ်လၢပာ်မူဒံးပှၤ ဟ့ၣ်ဆူၣ်ဒံးပှၤတၢ်ဂံၢ်တၢ်ဘါအဒိၣ်ဒီး ဒုးမူဒံးပှၤလၢပကမူလၢတၢ်မုၢ်လၢ်အဂ့ၢ်ဒ်လဲၣ်. လီၢ်ခံ 27 စိၤ ကစၢ်ခရံာ်ဂဲၤဆၢသမူထီၣ်က့ၤလံ. လၢတၢ်မနုၤလဲၣ်, ပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ် တမ့ၢ်ဘါကစၢ်ယွၤလၢအသံဘၣ်, မ့ၢ်ကစၢ်လၢအမူအဃိန့ၣ် ပမ့ၢ်ပှၤအမူလၢဘါကစၢ်အမူန့ၣ်လီၤ. ခံခါတခါ, ဖဲပကထံၣ်ဘၣ်တၢ်တဲမနုၤလဲၣ်, ယစံးပတြၢၤကစၢ်ယွၤဒိၣ်မး, ခီဖျိခရံာ်အဃိယစံးဘျုးယွၤ, အဂ့ၢ်ဒ်လဲၣ်န့ၣ်တဲ, ပာ်ယၤလၢ, ပာ်ယၤလၢ ဖံပထံၣ်မုၣ်ကသုထံၣ်ဧါ, သုဖးဝံၤလံန့ၣ်, မ့ၢ်သုထံၣ်တပျၢ်အီၤဖဲန့ၣ်ဧါ, 1 တံၤမသ့း အဆၢဒိၣ် 1 အဆၢဖိ 1, တဲဒၣ်ပာ်ပှၤလၢတၢ်မနုၤလဲၣ်, ပာ်ပှၤလၢ ပှၤအကလုၢ်တီန့ၣ်, ပာ်ပှၤလၢပှၤအကလုၢ်တီ, ကစၢ်ယွၤပာ်ပှၤလၢပှၤအကလုၢ်တီ တနံၤညါအံၤပသ့ၣ်ညါလီၤမၢ်ပသးဧၢ, ပှၤဒ်သိးပှၤစၢ်မတၤမၤတနာ်ပှၤဘၣ်, အလီၤမ့ၢ်အိၣ်ဒီးတၢ်ဖျဲၣ်, ပဝဲသ့ၣ်တဖၣ် ပလီတၢ်သ့ကိးဂၤဒဲးလီၤ. ပလီတၢ်သ့ကိးဂၤဒဲးလီၤ. ဘၣ်ဆၣ်တနံၤညါအံၤကစၢ်ယွၤ အဝဲဒၣ်ဒိကနၣ်ပတၢ်ထုကဖၣ်ကၢ်ကၢ်နးနးဒီးတၢ်မနုၤလဲၣ်, စံးဆၢပှၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တနံၤညါအံၤကစၢ်ယွၤလၢအမ့ၢ် ပကစၢ်အံၤန့ၣ် ပမ့ၢ်ကွၢ်ဖဲတံတူး လံာ်တံတူးအဆၢဖးဒိၣ် 1 အဆၢဖိ 2 န့ၣ်တဲလဲၣ်, လၢတၢ်မုၢ်လၢ်တၢ်မူအထူအယိာ်လၢယွၤလၢအကတိၤတၢ်ကဘျံးကဘျၣ်တသ့ဘၣ်တဂၤစံးဝဲ, လၢဟီၣ်ခိၣ်တချုးကဲထီၣ်ဒံးဘၣ်. ကစၢ်ယွၤတလီအီၣ်ကီၢ်နီတဘျီ. တနံၤညါပမ့မ့ၢ်ပှၤဒ်လဲၣ်တဂၤဘၣ်ဆၣ်, အဝဲဒၣ်ပာ်ပှၤလၢပှၤအကလုၢ်တီ လၢပတၢ်ထုကဖၣ် လၢပတၢ်ကတိၤတၢ်ဒီးန့ၣ် အဝဲဒၣ်နာ်ပှၤ. တနံၤညါအံၤကစၢ်ယွၤနာ်ပှၤ. အဃိန့ၣ် တနံၤညါအံၤမ့ၢ်တၢ်တခါလၢတၢ်သးခုအဒိၣ်ကတၢၢ်လီၤ. မတၤမၤတနာ်ပှၤ, ဘၣ်ဆၣ်ကစၢ်ယွၤနာ်ပှၤ, နာ်ပတၢ်ထုကဖၣ်, နာ်ပတၢ်ဃ့သကွံာ်ညါအီၤ, ဒ်အဝဲမ့ၢ်ကစၢ်လၢအကလုၢ်တီတဂၤအသိးန့ၣ်, ပာ်စ့ၢ်ကီးပှၤလၢပှၤအကလုၢ်တီန့ၣ်လီၤ. အဃိန့ၣ် သရၣ် Franklin Graham တဘျီဖဲအဝဲဒၣ်ဟဲက့ၤဝဲဒၣ်လၢမဲာ်ဆှံနၤကးလၢအပၢ်အိၣ်ဖှိၣ်ဆၢကတီၢ်န့ၣ်, အဝဲဒၣ်မဲာ်ဆှံလံဆိ အပၢ်မ့ၢ်ဃါဒုးတၢ်ဝဲမဲာ်ဆှံန့ၣ် အိၣ်ဒၣ်ကမၤမဲာ်ဆှးနၤလီၤ. အဃိဖဲအပၢ်လဲၤဘျီန့ၣ် အပၢ်ဘါထုကဖၣ် ကစၢ်ယွၤဧၢ, မ်ယဖိခွါထံၣ်နတၢ်အဲၣ်လၢယပူၤ, ဒီးအဝဲဒၣ်လဲၤဖီၣ်ဝဲဒၣ်အဖိခွါအဖံခိၣ်ဒီးဘါထုကဖၣ်န့ၢ်ဝဲဒၣ်, ဖိခွါဟဲက့ၤပိာ်အပၢ်အခံ, အပၢ်ကက့ၤဒုးသ့ၣ်ညါမိတ်ဆက်န့ၢ်နၤဒီးသရၣ်ဖးဒိၣ်သ့ၣ်တဖၣ်. ဖဲန့ၣ်အဝဲဒၣ်ဖီၣ်ဝဲဒၣ်အဖိခွါအဖံခိၣ်, တဲဒၣ်အအံၤမ့ၢ်ယဖိခွါ လၢကစၢ်ယွၤဟ့ၣ်ယၤ ပှၤလုၢ်ဒိၣ်ပှ့ၤဒိၣ်ကတၢၢ်တဂၤ လၢကစၢ်ယွၤဟ့ၣ်ယၤ လၢမ့ၢ်တၢ်န့ၢ်သါလီၤ. Franklin Graham မတၤမၤတဃါအီၤဘၣ်န့ၣ်, မတၤမၤတသိၣ်အီၤဆူၣ်ဆူၣ်ဘၣ်န့ၣ်, ဖဲအနၢ်ဟူဝဲဒၣ်အပၢ်တဲဒၣ်, ယဖိခွါအံၤမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်ယၤတဂၤ, ဖဲန့ၣ်အသးဘၣ်ဒိအံၤ, ယဆိကမိၣ်ယကမၤမဲာ်ဆှးယပၢ်, ဒီးယမဲာ်ဟံးနၤကးဒ်ယဆိကမိၣ်ယပၢ်ဒ်န့ၣ်ကသးဒိၣ်ယၤလီၤ. ယပၢ်တဲယၤလၢယမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်အီၤစးထီၣ်ဖဲန့ၣ်, အတၢ်အိၣ်မူဆီတလဲလၢအပၢ်ပာ်လုၢ်ပာ်ပှ့ၤအီၤ, ဒီးအဝဲဒၣ်အတၢ်အိၣ်မူကဲထီၣ်က့ၤပှၤလၢဆီတလဲကွံာ်အသးလီၤ. ကစၢ်ယွၤပာ်လုၢ်ပာ်ပှ့ၤပှၤဒိၣ်မး, ပာ်လုၢ်ပာ်ပှ့ၤပှၤတုၤဒၣ်လဲာ်န့ၣ်, တနံၤညါအံၤပဝဲသ့ၣ်တဖၣ် ပကတိၤတၢ်ဒီးအီၤ, အဝဲဒၣ်ကနၣ်ဝဲဒၣ်. ပမ့ၢ်ကွၢ်ဖဲလံာ်မၤလကံအဆၢဒိၣ် 3 အဆၢဖိ 16 န့ၣ်, လံာ်စီဆှံသိၣ်လိပှၤဒ်လဲၣ်. အဃိတနံၤညါအံၤ ကစၢ်ယွၤပာ်လုၢ်ပာ်ပှ့ၤပှၤနီၢ်ကီၢ်, ဘၣ်မနုၤလဲၣ် မ့ၢ်ကွၢ်ဖဲလံာ်ဟိၤၡ့အဆၢဖးဒိၣ် 2 န့ၣ်တဲလဲၣ်, မချစ်အပ်သောသူကို အချစ်လို့ခေါ်သောဘုရား, တခါအံၤမ့ၢ်ဖးယဘ့ၣ်ကသုၣ်ကသ့, နတလီၤအဲၣ်နီတစဲးဘၣ်, နတလီၤနာ်နီတစဲးဘၣ်, ဘၣ်ဆၣ်ဒၣ်မနုၤလဲၣ်, ကစၢ်ယွၤနာ်နၤ ပာ်တီပာ်လိၤနၤအဃိန့ၣ်, မၤလကံ 3 အဆၢဖိ 16 တဲလဲၣ်, တုၤနစုပှၤလၢအပျံၤယွၤန့ၣ် ကတိၤလိာ်သးတဂၤဒီးတဂၤ, ဒီးယွၤကနာ်ဝဲ ဒီးနၢ်ဟူဝဲ, ဒီးတၢ်ကွဲးလံာ်သ့ၣ်နီၣ်ထီၣ်က့ၤတၢ်လၢအမဲာ်ညါ, ကစၢ်ယွၤန့ၣ် လၢပဂီၢ်မၤဝဲဒၣ်အစိာ်လီၤ. ကနာ်ဝဲ, နၢ်ဟူဝဲ, ကွဲးဝဲ. အဃိတနံၤညါအံၤ ကစၢ်ယွၤပစံးဘျုးအီၤဒိၣ်မး, ခီဖျိလၢခရံာ်အဃိန့ၣ် အဝဲဒၣ်ပမ့ၢ်ပှၤပာ်တီပာ်လိၤပှၤ လၢခရံာ်အတၢ်ပှ့ၤက့ၤပှၤအဃိန့ၣ်လီၤ. အဃိတနံၤညါအံၤ နမ့ၢ်ပှၤတီပှၤလိၤ လၢကစၢ်ယွၤပာ်တီပာ်လိၤနၤ, အဃိအရ့ဒိၣ်လၢ ပကသ့ၣ်ညါလီၤက့ၤပသးလၢ ပမ့ၢ်ပှၤတီလိၤလၢယွၤအမဲာ်ညါလီၤ. သၢခါတခါ အရ့ဒိၣ်ကတၢၢ်တခါ, ပမ့ၢ်ကွၢ်ဝဲဒၣ်ဖဲလံာ် 1 တံၤမသ့း အဆၢဖးဒိၣ် 1 ဖဲအဆၢဖိ 12 န့ၣ် မုၢ်ဂၤပဖးဝံၤလံ, မ်ပတပာ်သူၣ်ပာ်သးအီၤ, အဃိန့ၣ် လံာ်စီဆှံန့ၣ် နဖးဘျီလဲၤကၠီၣ်တကဘျံး တကဘျံးနတပာ်သူၣ်ပာ်သး, ဘၣ်ဆၣ်နတုၤနပာ်သူၣ်ပာ်သးဘျီ နဖးတလဲၤလၢၤနီတဘျီ, လဲၤတကဘျံးဃၢန့ၣ်တကဘျံးဃၢ, ဖဲပထံၣ်ဘၣ်လၢတၢ်မနုၤလဲၣ်, ပာ်ပှၤလၢတၢ်မနုၤလဲၣ်, ဒုးမၤပှၤလၢအတၢ်မၤန့ၣ်, အအံၤတခါဒ်ပူၤအၢတက့ၢ်. ကစၢ်ယွၤတကွၢ်နယံာ်နဆံဘၣ်, တကွၢ်ဝဲဒၣ်စ့ၢ်ကီး နဒိၣ်တၢ်ဂ့ၤဧါတဂ့ၤဧါဘၣ်. တနံၤညါအံၤကစၢ်ယွၤပာ်နၤ, တကွၢ်စ့ၢ်ကီးနသးအနံၣ်အလါဘၣ်န့ၣ် ဒီးမၤတၢ်အတၢ်မၤဒ်လဲၣ်အဆံးန့ၣ် နမၤသ့လီၤ. စီၤပာ်ပှၤလၢတၢ်မနုၤလဲၣ်, ပမ့ၢ်ကွၢ်တၢ်တဲ, ပာ်ယၤလၢတၢ်မၤအတၢ်အပူၤ, ပကမၤကစၢ်ယွၤအတၢ်မၤအဂီၢ်န့ၣ်, တနံၤညါအံၤကစၢ်ယွၤပာ်လီၤပှၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် လၢပကမၤအတၢ်မၤ လိၣ်ဒၣ်ပကမၤလီၤ. အဃိ Thomas Edison ဖဲအဝဲဒၣ်ထုးထီၣ်ဝဲဒၣ်မ့ၣ်အူ ဒီးန့ၢ်ဝဲဒၣ်ဘိးဘၣ်သ့ၣ်ညါဝဲအခါန့ၣ်, ပှၤကလဲၤဘျးထီၣ်မ့ၣ်အူတဂၤန့ၣ် အဝဲဒၣ်ဃုထၢသူၣ်စၢ်သးဘီၣ်တဂၤ, ဒီးသူၣ်စၢ်သးဘီၣ်တဂၤထံၣ်ဝဲဒၣ် media သမါအါအါစီၤဃာ်ဒီး camera တဂၤဖျၢၣ်လဲၤထီၣ်လၢတၢ်ဖီခိၣ် သးကလဲၤထီထီၣ်ဝဲဒၣ်မ့ၣ်အူအခါန့ၣ်, အခီၣ်တလံၣ်သးတအစုကနီၣ်လီၤမ့ၣ်အူသးလၢလီၤတဲာ် ပှၤဟဲလၢတၢ်လီၢ်ဖးယံၤ ဟီၣ်ခိၣ်အံၤကကပီၤထီၣ်လီၤ. ဆၢထံၣ်ဝဲဒၣ်တၢ်ကပီၤဒီးသးကဒိတၢ်ဂီၤ တဒိဘၣ်နီတဂၤ. လၢခံတဘျီမး ဟဲ, ယကမၤအံၤသု, အဘျီပှၤဟဲ လၢတၢ်မနုၤလဲၣ်, ပှၤကထံၣ်ဘၣ်ဒၣ်ဟီၣ်ခိၣ်ကပီၤ, Thomas Edison ကိးထီၣ်သးစၢ်တဂၤန့ၣ်လီၤ. ပှၤအစံးပျဲလံ, ဟါ, ပၢ်ကညီဧါ, မၤက့ၤတဘျီန့ၣ် ပှၤတဂၤအံၤ လီၤမၤလီၤတဲာ်မ့ၣ်အူ. Thomas Edison တကွၢ်ပှၤတဂၤန့ၣ် ဒ်သိးပှၤအဂၤကွၢ်ဘၣ်. ပကဟ့ၣ်သကိးအဝဲတၢ်ခွဲးတၢ်ယာ်ကဒီးတဘျီ, လၢမဲာ်ညါတဘျီဒ်မ့ၢ် မ့ၣ်အူလီၤတဲာ်လၢအဃိ ဘၣ်ဆၣ်က့တဘၣ်ကွၢ်ဒ်မ့ၢ်ဒၣ် ပှၤတဂၤလၢကမၤလီၤတဲာ်မ့ၣ်အူန့ၣ် ကွၢ်ဒ်မ့ၢ်ဒၣ်လၢ ပှၤတဂၤလၢကမၤကပီၤထီၣ်တၢ်. ကစၢ်ယွၤတကွၢ်ပှၤဒ်သိးမဲာ်ညါအတၢ်ဘၣ် ကွၢ်ပှၤဒ်သိးတၢ်မနုၤလဲၣ်, အဖိလၢကမ့ၢ်မၤက့ၤအတၢ်မၤ. အဃိန့ၣ် မ့ၢ်ပျီၣ်ဘၣ်ပှၤဒိၣ်မး လၢပမၤတၢ်မနုၤမးမ့ၢ်တဘၣ်ဘၣ်ဆၣ် အဝဲဒၣ်ထံၣ်ပှၤ ဒ်မ့ၢ်ပှၤလၢ ကမၤတၢ်ဖံးတၢ်မၤန့ၣ်လီၤ. အဃိန့ၣ် တနံၤအံၤ လၢခံကတၢၢ်ယအဲၣ်ဒိးပာ်တ့ၢ်ဝဲဒၣ်တၢ်ကွဲးဖိတခါလၢယဖးအီၤ ဒီးပဝဲသ့ၣ်တဖၣ်ပမၤတ့ၢ်လံ, ကစၢ်ယွၤတၢ်မၤမၤလံ, ဘၣ်ဆၣ်တဘျီဘျီတၢ်တမူထီၣ်လၢပသးလီၤဘှါဒဲးဘၣ်. တဲပှၤတဂၤ လဲၤထီၣ်တၢ်မၤ လဲၤလဲၤထီၣ်တၢ်မၤဘျီန့ၣ် လၢတၢ်ဖီခိၣ်န့ၣ် ခးမိၢ်တခါ ထူၣ်ဖျိလီၤထံလီၤဒီး, လၢနကလဲၤထီၣ်တၢ်မၤဒီးထံလီၤဒီးနၤ, ဘၣ်ဆၣ်အဝဲဒၣ်အိၣ်တၢ်တခါဒ်ကမ့ၢ်ဒၣ်တၢ်ဘၣ်ဆၢဘၣ်တီၤလီၤ. လၢထံလီၤဆီလီၤန့ၣ် အဝဲဒၣ်ဟံးထီၣ်ဒၣ်ဖီခိၣ်တကိး လၢပာ်လီၤထံလီၤဆီတလီၤဆီတလီၤဆီ လဲၤလဲၤလဲၤတၢ်မဲာ်ညါဘျီန့ၣ် ထံၣ်ဝဲဒၣ်တၢ်ဖိသၣ်ခံဂၤ, တၢ်ဖိသၣ်ဒီးအမိၢ်ဃ့အီၤဒၣ်, ပတအီၣ်မ့ၤမး ဖးနၤညါ, အဝဲကနၣ်စၢ်လီၤ. ဘၣ်ဆၣ်လၢန့ၣ်တဲ နမ့ၢ်မၤစၢၤပှၤ, မတၤမးတမၤစၢၤ ဖဲဖဲသးဝံၤ သးကညီၤဒၣ်တဟံးထီၣ်တိၢ်ဖိမၤစၢၤ ဒီးလဲၤကဒီးလၢတၢ်မဲာ်ညါထံၣ်ဝဲဒၣ် မုၢ်ဂၤတဂၤန့ၣ် သးကနီဝဲဒၣ်မံပှၢ်အံၤန့ၣ်, နီတန့ၢ်ဘၣ်အလံာ်တဂီၤ အဝဲလဲၤဃ့ၢ်နီစၢၤဝဲဒၣ်, လၢနမၤစၢၤညီဒီတကျဲန့ၣ် နကပၢၤယွၤန့ၣ် ဘၣ်စီၣ်အီၤဖဲန့ၣ်, တံာ်တာ်အီၤဖဲန့ၣ်, တိၢ်ကလၢာ်အီၤဖဲန့ၣ် လဲၤတုၤလၢတၢ်မၤဘၣ်ဒံးကလးဒံး အဘျီတဲတနံၤအံၤမ့ၢ်တၢ်မနုၤအမုၢ်နံၤတခါ, ဟဲထီၣ်ရူဒီး ဘၣ်စီၣ်, တိၢ်ဒီးလၢာ်ဒံး, ဘၣ်ဟးမၤစၢၤဒံးပှၤညါဒံး, အဘျီဆိကမိၣ်လီၢ်ခံတနံၤကကိညၣ်လီၤ, လီၢ်ခံတနံၤန့ၣ်ဒ်န့ၣ်လီၤတၢ်ဧၢ, နးန့ၢ်ဒံးအလီၢ်ဒံး, ဘၣ်မနုၤစိတၢ်လီၤဆီတခါန့ၣ် ထံလီၤအါလီၤ, ဘၣ်ဆၣ်အဝဲဒ်ပာ်ဖီခိၣ်န့ၣ်တဘၣ်စီၣ်လၢၤ, ထံတၢ်ဖိသၣ်တၢ်ဃ့တၢ်ပိာ်မၣ်လီၤ. အံၤဘျီတုၤဒၣ်လဲာ်ဝဲဟ့ၣ်ဝဲတုၤအစ့ဒီးသးကလၢာ်လီၤ. ပှၤကွၢ်လၢတၢ်ကပၤ အိၣ်ဒၣ်နၤမၤလၢာ်နစ့လၢတၢ်အဘျုးတအိၣ်တၢ်အဖှိၣ်တအိၣ်တၢ်စ့ နမ့ၢ်ဟ့ၣ်နမၤအံၤတစိၤသးလၢသၢ လၢမဲာ်ညါမုၢ်ဂၤတဂၤလၢအဝဲဆီၣ်စၢၤဝဲဒၣ်သိလ့ၣ်န့ၣ် ဟဲ နတဟဲဒံး ယခိးနၤ ယသးကဆီၣ်သိလ့ၣ်, ကဲထီၣ်ဒၣ်လၢပှၤအပျဲၢ်အီၤ, အဘျီပှၤတဲဒ်နတတိတဲာ်လၢပျၢ်လဲၣ် နၤအံၤဒ်နီၤ နကနၣ်စၢ်လီၤဒံးကိးမုၢ်နံၤ, ပှၤတပာ်ကဲနၤအပျ့ၤ နကဲထီၣ်လၢပှၤအပျဲၢ်လၢာ်လံ နထံၣ်အက့ နမံတအိၣ်အဝဲသ့ၣ်မၤတဆီၣ်လၢၤ ဘၣ်ကလးဒ်မၤမၤလီၤ. ဘၣ်ဆၣ်ဖဲအဝဲမၤမၤမၤဘျီန့ၣ် လၢတၢ်တပာ်သူၣ်ပာ်သးအိၣ်ဆိကမိၣ်ဝဲဒၣ် ယတၢ်အိၣ်မူတခါဒ်လဲၣ်, ယမၤတၢ်ကစီဒီ, ယမၤဂ့ၤတၢ်ကစီဒီန့ၣ်, ဘၣ်ဆၣ်ဖဲတၢ်တပာ်သူၣ်ပာ်သးတနံၤန့ၣ် အဝဲလဲၤကွၢ်ဒၣ်တၢ်ထူၣ်ဖျိတခါ ကွၢ်လီၤလၢတၢ်ပျၢ်အံၤ, ဖီတခါဖီထီၣ်ဖးယံၤနၤ, ဖီထံလီၤဝဲဒၣ်လၢဖီကိတခါန့ၣ်အပူၤ, နီၢ်ဖီသ့ၣ်တဖၣ်ဖီထီၣ်ဖးအါလံအံၤ တၢ်ခါယတထံၣ်လၢမဲာ်ညါန့ၣ်, နီၢ် ဟဲ ဖဲလီၤဝဲဒၣ် သးခုနၤ တၢ်တခါအံၤ ယလဲၤဆှၢဘၣ်လၢမဲာ်ညါတဘျီန့ၣ် မ့ၢ်တၢ်ဟီတၢ်အလီၤဘၣ်ခံလီၤ. စီၤပဘၣ်ခိးတၢ်တစဲး, ဒီးတကးဒံးဘၣ်လဲၤတုၤကဒီးလၢတၢ်ဖိသၣ် စ့ဝဲမ့ၢ်ဘျီဒ် ပှၤကဃ့ဒီးအတိၢ်, ဖဲန့ၣ်ကွၢ်ဒၣ်တအိၣ်တ့ၢ်မုၢ်ပှၢ်တဂၤလီၤ. မုၢ်ပှၢ်တဂၤန့ၣ် ယခိးနၤ, အဝဲသးကနီၣ်လီၤ. ဘၣ်မနုၤလဲၣ်န့ၣ် ခီဖျိလၢနမၤစၢၤပှၤကိးမုၢ်နံၤကိးမုၢ်နံၤ အဃိယဖိန့ၣ်ထီၣ်ကၠိလံလၢန့ၣ် နထံၣ်ဧါ ယခိးနၤသးကစံးဘျုးနၤ အိၣ်မ့ၢ်ဧါ, အသးခုတကလုာ်နၤ, ဘျီလဲၤထံၣ်ကဒီးမုၢ်ဂၤတဂၤန့ၣ် အသးကိး ဟဲလံ ဟဲလံ, နၤန့ၣ် တနံၤညါအံၤမ့ၢ် ယခီပသ့နၤဖးယံာ်ယံာ်လံန့ၣ်, နမ့ၢ်တအိၣ်န့ၣ် မၤသးဒ်သိးတၢ်လီၤဖျဲးလီၤအဃိတခါအဃိန့ၣ် နမ့ၢ်ယဒူၣ်ဖိထၢဖိလီၤအခ့အပှၤသ့ၣ်တဖၣ်န့ၣ် ပကမၤသကိးတၢ်ဒ်သိးသိးအိၣ်, တၢ်ကဲထီၣ်လၢမံသးစူၤ, ဒီးလဲၤတုၤလၢအရူၢ်ဘျီန့ၣ် လၢမဲာ်ညါ ပှၤသ့ၣ်တဖၣ်လၢတဲအီၤ ပတသ့ၣ်ညါ လၢနဟ့ၣ်လီၤနသးန့ၣ် နကက့ၤကူးဘၣ်က့ၤအီၤ လၢဆၢကတီၢ်ဖုၣ်ကိာ်ဖိအပူၤဘၣ်. အဃိန့ၣ်တနံၤအံၤပဝဲသ့ၣ်တဖၣ် ကစၢ်ယွၤ ဒုးမၤပှၤအတၢ်မၤ ဘုချံတဖျၢၣ် ခရံာ်ဒၣ်လဲာ်တဲ ဘုချံတဖျၢၣ်မ့ၢ်တအုၣ်သံ သးဒီးတသ့ဘၣ်. ယမၤန့ၢ်တၢ်မၤလိ ခ့ဖိဆံးသ့ၣ်တဖၣ် ဟဲထီၣ်ဝဲဒၣ်ယူကလံလံ ယသိၣ်လိပသ့ၣ်တၢ်ခံသီသၢသီ တၢ်မနုၤမးတဟူး ဖဲ မ့ၢ်တၢ်မနုၤတဂီၢ်လဲၣ်, တၢ်အိၣ်လီၤထဲ beginner ပှဲၤ အိၣ်တၢ်ကငါန့ၣ်ဆါန့ၣ်ဘျီ, လၢခံဘျီယသူၣ်ကွၢ် ယကတိၤတၢ်နနၢ်ပၢၢ် တဲတၢ်နၢ်တပၢၢ်, နၤန့ၣ်န့ၣ်ဘျီ တၢ်လၢကစၢၢ်ခိၣ် တၢ်တနၢ်ပၢၢ်ကျိာ် လံဂၤ နဲနနၢ်ပၢၢ်ကျိာ်, နဟဲလဲၣ် ဟဲလၢမၤလၢ်ကူ, ဃုန့ၣ် ယကျိာ်တၢ် မ့ၢ်တနၢ်ပၢၢ်နီတဂၤ လၢခံဘျီန့ၣ် ယဘၣ်မၤဒ်လဲၣ် ယဘၣ်ပျီထဲကန့ၣ်, ဖိသ့ၣ်ပှၤဒ့တၢ် ပကဘၣ်စံးဒ် နဘၣ်လဲၤစံးပၠးစုဖိတဘိတဘိ, နဘၣ်လဲၤဖီၣ်ပၠးအဒံၣ်ဖိတဘိတဘိ စံးပၠးစုမံတဘၣ်နမၤစံး, လၢခံတသီခံသီ ယတချုး, ယက့ၤဘၣ်အိၣ်အီၤသ့ၣ်ဒ့တၢ်ဟိၣ်ဒီးဖးဒိၣ်, ဆီၣ်တံၢ်န့ၣ် ယမၤလိန့ၢ်တၢ်မနုၤလဲၣ် တနံၤအံၤပဝဲသ့ၣ်တဖၣ် တဘျီဘျီထဲပတဲတဲဒ်မ့ၢ်မ့ၢ်န့ၣ် ဘၣ်ဆၣ်ပှၤနၢ်ပၢၢ်ကစီဒီဧါ တနံၤအံၤတၢ်လၢအဂ့ၤန့ၢ်တၢ်တဲဒ်မ့ၢ်ဒၣ်တၢ်မနုၤလဲၣ် ဒ်သိးကစၢ်ခရံာ်တဲဒၣ် နဘၣ်ပျီဝ့ၢ်မူစန့ၣ်, အခီပညီန့ၣ် ကစၢ်ခရံာ် မ့ၢ်တဟဲလီၤဘၣ်ဖုလၢဟီၣ်ခိၣ်, မ့ၢ်အိၣ် control ပှၤလၢမူခိၣ်ဒ်သိးသရၣ်မၠးန့ၣ် ဟဲအိၣ်သကိးပှၤ, အဝဲဒၣ်ဟဲမုၢ်ဟါတစဲး, အဘျီတဲဆရာ ဆရာ ဘုရားကျောင်း ဘယ်မှာလဲ, ဒီးမၤနၢၤဒီး တက်တက်လာ, ကျွန်တော် ဒီကျောင်းထိပ်မှာ စောင့်နေတယ်, လမ်းနှစ်ခုခွမှာ ကျွန်တော် စောင့်ထားတယ်, ဟဲလဲၤတုၤလၢဖိကၠံကၠိ ဟဲလဲၤတုၤလၢဖိကၠံကၠိတဲ, သရၣ်ဝဲဟဲခိးပှၤလၢတၢ်မဲာ်ညါတခါခါ ယဟဲခိးနၤ ယဟဲခိးနၤဘၣ်ကပခိးသၢဂၤညါ, လၢခံဘျီယကွၢ် နဟဲတုၤပလဲၤတဲပၠးယၤ, အဘျီဝဲတဲတၢ်အိၣ်ဒၣ်န့ၣ်ဒ်ဒ်ဘျီလဲၤခိး, ဖဲလီၤတဲလဲၣ်, သရၣ်ဧၢ ယဟဲလၢနအိၣ်ယမၤန့ၢ်တၢ်မၤလိတခါ ကစၢ်ခရံာ်မး, မ့ၢ်အိၣ်လၢမူခိၣ်ဒီးမ့ၢ် control ဒၣ်တဲ နဘၣ်ဟဲဒ် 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 တမ့ၢ်ဖဲကတုၤ, ကစၢ်ခရံာ်အနီၢ်ကစၢ်ဒၣ်ဘၣ်ဟဲပၠးဝဲဒၣ်ကျဲ အဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် တနံၤတုၤပမၤတၢ်သးခုကစီၣ်လၢကစၢ်မၢပမၤန့ၣ်, မ့ၢ်နအိၣ်မၤလီၤ ဘုချံမ့ၢ်တအုၣ်သံဒ်တၢ်တမူလီၤဘၣ်ပှၤ, စီၤဒ်သိး ကစၢ်ခရံာ်ဒၣ်လဲာ်ဝဲဒၣ်ဘၣ်လုၢ်ထီၣ်သးဒီတဂၤ, ဒ်သိးပဝဲသ့ၣ်တဖၣ် ပကမၤန့ၢ်တၢ်သးခုကစီၣ်လီၤ. အဃိန့ၣ် အထါညါပစံးဘျုးကစၢ်ဒိၣ်မး, စီၤပီလူးဒုးသ့ၣ်နီၣ်စီၤတံၤမသ့း တမၤစံးဘျုးကစၢ်ယွၤ အဂ့ၢ်ဒ်လဲၣ်, တနံၤအံၤပှၤလၢဟ့ၣ်ဆူၣ်ထီၣ်ပဂံၢ်ပဘါ တနံၤအံၤစီၤပီလူးတဲပဝဲခရံာ်တၢ်အိၣ်ဖှိၣ် ဒီးပှၤစူၢ်က့ၤနာ်က့ၤ ပှၤလၢဟ့ၣ်ဆူၣ်ထီၣ်ပဂံၢ်ပဘါန့ၣ်မ့ၢ်ကစၢ်ခရံာ်နၤဧၢ, အဝဲဒၣ်မ့ၢ်ကစၢ်တဂၤလၢမၤနၢၤတၢ်သံ, တကးဒံးဘၣ်အဝဲဒၣ်တၢ်မနုၤလဲၣ်, မ့ၢ်ကစၢ်ယွၤလၢပဘၣ်စံးဘျုးလၢပာ်ပှၤလၢပှၤအတီအလိၤပှၤအကလုၢ်တီ, မတၤမးမ့ၢ်တနာ်နၤဆိကစၢ်ယွၤ ပာ်နၤလၢပှၤအကလုၢ်တီလၢဒိကနၣ်နကလုၢ် ဒီးတကးဒံးဘၣ်ကစၢ်ယွၤပာ်နၤလၢတၢ်မနုၤလဲၣ်, ပှၤလၢနကမၤတၢ်မၤလၢအခၢၣ်စးန့ၣ်လီၤ. န့ၣ်မ့ၢ်တနံၤအံၤ လံာ်စီဆှံကစၢ်အကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ လီၤဆီဒၣ်တၢ်လံာ် 1 တံၤမသ့းအဆၢဒိၣ် 1 ဆၢဖိ 12 ဒီးဒီတဆၢန့ၣ် မ့ၢ်စ့ၢ်ကီးတၢ်ဂ့ၢ်တခါလၢဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်သရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢအမုာ်အဃိသတးဒီး ယနာ်ဒီးယမုၢ်လၢ်လၢကကဲထီၣ်နီၢ်သးအဂံၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢ Bible Study Group 1 ဖဲန့ၣ်အခါအိၣ်ဃုာ်ဒီးတၢ်ထၢဖှိၣ် တချုးလၢပထၢဖှိၣ်တၢ်ဒံးဘၣ်ဒီး ပှၤလၢအကလုၢ်ထီၣ်န့ၢ်ပှၤတၢ်ဘါန့ၣ် လၢပတံၤစတဲထူၣ်ပၢ်န့ၣ်လီၤ. ဃ့ဘါထုကဖၣ်လုၢ်ထီၣ်သကိးတၢ်မၤဘူၣ်, ပပၢ်သးဘိစီဆှံယွၤလၢမူခိၣ်ဧၢ, ပစံးဘျုးစံးဖှိၣ်ဘၣ်နၤနၤဒိၣ်မး, တနံၤညါအံၤစးထီၣ်လၢဂီၤ, ဒီးတနံၤညါပသ့ၣ်ညါလၢနအဲၣ်ပှၤ နအ့ၣ်လိာ်ကွီၢ်လိာ်ပှၤ, နပၢနုာ်ဆှၢပှၤ နဟ့ၣ်ဒံးပှၤနခိတၢ်ဂံၢ်တၢ်ဘါတၢ်စူၢ်ချ့တဂၤဘၣ်တဂၤအဃိဒီးပစံးဘျုးနၤလီၤ. ဒီးဆၢကတီၢ်နၣ်ရံၣ်ခဲကနံၣ်အံၤစ့ၢ်ကီး ခီဖျိလၢနဟ့ၣ်ပှၤနီၢ်ခိတၢ်ဂံၢ်တၢ်ဘါအဃိဒီး ပဟဲထံၣ်ဘၣ်လၢနတၢ်လုၢ်ဟံၣ်ပူၤလၢတၢ်ဘူၣ်ထီၣ်ဘါထီၣ်နၤအဂီၢ်စ့ၢ်ကီးန့ၣ်လီၤ. ပပၢ်ကစၢ်ယွၤဧၢ, လၢပတၢ်အိၣ်မူအဂဲၤအပူၤ နမ့ၢ်ကစၢ်တဂၤလၢအဆိၣ်ဂ့ၤပှၤ လၢကျဲအါမးအပူၤန့ၣ်လီၤ. ပတၢ်ဟဲဘူၣ်ထီၣ်ဘါထီၣ်နၤဆၢကတီၢ်နၣ်ရံၣ်ခဲကနံၣ်အံၤ ပတဟဲကလီစ့ၢ်ကီးဘၣ်, ခီဖျိလၢနဆိၣ်ဂ့ၤဆိၣ်ဝါဒံးပှၤ ပတၢ်အိၣ်မူ တၢ်လဲၤခီဖျိ ကအီၣ်ဘၣ်အီဘၣ်အဂီၢ် နဆိၣ်ဂ့ၤဆိၣ်ဝါပှၤကျိာ်ဖိစ့ဖိ လၢပကသူအီၤလၢ ပနီၢ်ခိအဂီၢ်, တကးဒံးဘၣ်ဆၢကတီၢ်နၤခဲကနံၣ်အံၤ ပဟဲ လၢနတၢ်လုၢ်ဟံၣ်ပူၤ, ပဟဲဒီးပတဟဲ တဆံယၤခီဘၣ်, ပဟဲစိာ်စ့ၢ်ကီး တမၤဘူၣ်ဖိတဆံတက့ၢ်, လၢပကလုၢ်ထီၣ်ပာ်ထီၣ်လၢနခီၣ်ထံးမဲာ်ညါန့ၣ်လီၤ. တမၤဘူၣ်လၢ ကလုၢ်ထီၣ်ပာ်ထီၣ် ဆၢကတီၢ်နၤခဲကနံၣ်အံၤ ပကဒိးန့ၢ်ဘၣ်ဝဲဒၣ်ကျဲ အါဘိစ့ၢ်ကီးန့ၣ်လီၤ. တနီၤကမ့ၢ်တၢ်လၢအကဆီ တနီၤကမ့ၢ်တၢ်လၢအတကဆီဘၣ်စ့ၢ်ကီးန့ၣ်လီၤ. မ်နကသးကညီၤဘၣ်ပတၢ်မၤဘူၣ်အံၤ, နကသ့ဝါမၤကဆှီန့ၢ်ဘၣ်ပှၤ, ဒီးပဝဲလၢ ယတၢ်ကိးဒံကိးနီၢ်ဒဲး သုတသးမံထဲအတၢ်ဟ့ၣ်အခံန့ၣ်တဂ့ၤ. မ့မ့ၢ်တခီ ကဟ့ၣ်ဒၣ်ဝဲလၢနီၢ်ခိနီၢ်သး လၢတၢ်သူၣ်ဟ့ၣ်တၢ်သးဟ့ၣ်တဲာ်နီၢ်နီၢ်ကသ့ဒၣ်ဝဲအအိၣ်န့ၣ်, ဆိၣ်ဂ့ၤဘၣ်ပတၢ်မၤဘူၣ်ဒီးဆိၣ်ဂ့ၤဘၣ်ပဝဲကိးဒံကိးနီၢ်ဒဲးတက့ၢ်. ထဲလၢနဖိခွါယ့ၣ်ၡူးခရံာ်သးဘိမံၤအဃိ, ပဃ့ထီၣ်တၢ်လၢနၤဒီးပလုၢ်ထီၣ်က့ၤပတၢ်မၤဘူၣ်ဆူနခီၣ်ထံးမဲာ်ညါန့ၣ်, တၢ်ဒိၣ်တၢ်ထီကတၢၢ်ပပၢ်သးဘိစီဆှံ ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. အခဲအံၤ ပကလဲၤလၢတၢ်ဘိးဘၣ်သ့ၣ်ညါအဆၢကတီၢ် ကစၢ်ယွၤအဘျုးအဖှိၣ်လီၤ. ပဝဲသ့ၣ်တဖၣ် ကစၢ်ယွၤဆှၢပှၤ အသီ 40 တၢ်ဘူၣ်တၢ်ဘါ, ကၠီဝဲဒၣ်အဆံးကထီၣ် ကပမ့ၢ်ပာ်တ့ၢ်ယိကယဲၢ်ဖိ တၢ်ကမၤအသးဒ်လဲၣ်. မ့မ့ၢ်လၢလၢၢ်ဒိၣ်ဒုး ပှၤဘါတၢ်ကိးမုၢ်ဟါလီၤ. အဃိန့ၣ် ပအဲၣ်ဒိးဘါကိးမုၢ်ဟါလၢသ့, တမ့ၢ်ထဲအသီ 40 ဘၣ်, ပဝဲ ပမၤတၢ်သးခုကစီၣ်သ့ၣ်တဖၣ် ယတဲလီၤဆီဒၣ်တၢ် ကစၢ်ခ့ပှၤသ့ၣ်တဖၣ် အသီ 40 မ့ၢ်တၢ်ရ့ဒိၣ်, ဒီးပဝဲသ့ၣ်တဖၣ် မၤအါအါမ့ၢ်တထီၣ်ဘးဘၣ်ဆၣ် သမူထူၣ်ပူ လၢဂီၤခီတုၤ 12 နၣ်ရံၣ်, အိၣ်ဒီးတၢ်ကွၢ်တၢ်ဆူကစၢ်ယွၤအအိၣ်, ယကွၢ်လီၤယဝံလီၤဖးဒိၣ်, နာ်က့လၢယကွၢ်ယဖှံအီၤဖးဒိၣ်, ယိတၢ်ခါကဲဒၣ်ဟီ, စရီ လၢကစၢ်ယွၤအဂီၢ် ပဝဲသ့ၣ်တဖၣ် ပဟံးန့ၢ်အါထီၣ်တၢ်ဆၢကတီၢ် မ့ၢ်တၢ်တခါလၢအဂ့ၤဒိၣ်မး, အဃိန့ၣ် တၢ်အိၣ်တ့ၢ်ဒၣ်စှၤသီလီၤ. ခဲတနွံစ့ၢ် ကနုာ်လီၤလၢ Holy Week, ခဲတနွံကအိၣ်ဒီးဘူၣ်သ့ၣ်နီၣ်စီဆှံလီၤ. အဃိတနံၤပစံးဘျုးဘၣ် ပဒူၣ်ဖိထၢဖိသ့ၣ်တဖၣ် တဒူၣ်ဘၣ်တဒူၣ် တကးဒံးဘၣ် ပစံးဘျုးဘၣ် Bible Study Group ဖိသ့ၣ်တဖၣ်, တထါညါဒ်ပတၢ်အိၣ်ဖှိၣ်ခီ 10 ဂၤလီၤ. တၢ်လၢ base တဂၤ ထဲနၤတဂၤ, ယကွၢ်ဒ်စံးတၢ်ဒုးကွၢ်ထိနီၢ်ကီၢ်ဘ့ၣ်န့ၣ် ကဲတၢ်တသီၣ်, စရီ မၤနီၢ်ကီၢ်လီၤ. အဃိန့ၣ် ပဝဲသ့ၣ်တဖၣ် ပကဘၣ်မၤအါထီၣ်တၢ်မၤလၢကစၢ်ကလုၢ်ကထါ ဒီးပစံးဘျုးညါဘိၣ် ဟံၣ်ဖိဃီဖိသ့ၣ်တဖၣ် လီၤဆီဒၣ်တၢ် ပဝဲသ့ၣ်တဖၣ် ပမ့ၢ်လဲၤကၠီတၢ်သးအီၤတူၢ်လိာ်, ကးဒီးမ့ၢ်ကၠီတၢ်သး ဒီးဘၣ်တဘျီကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်, အဃိန့ၣ် ပဆိကမိၣ်ပကြၢးမၤဝဲဒၣ် တဘျီဂ့ၤတဘျီဂ့ၤ လၢခံ ဂီၢ်မုၢ်ကြၢ တကးဒံးဘၣ် ပၢ် တကးဒံးဘၣ်သးစၢ် လၢခံမ့ၢ်အါထီၣ် Bible Study Group ကဂ့ၤဒိၣ်မးလီၤ. အမ့ၢ်ပဘါထုကဖၣ်ဆိဃာ် ဒီးမ့ၢ်တၢ်တခါလၢကဘၣ်အိၣ်ဝဲဒၣ်စ့ၢ်ကီးသပှၢ်ပှၢ် လဲၤလၢခရံာ်တၢ်အိၣ်ဖှိၣ်ပှၤဖျိလံာ်စီဆှံယိၤအါမး လၢသိၣ်လိသီလိတၢ် ဘၣ်ဃးဒီးကစၢ်ကလုၢ်ကထါတုၤလီၤဂီၢ်လီၤအိၣ်ဝဲဒၣ်အါမးအဃိန့ၣ် အဝဲသ့ၣ်တဖၣ်မ့ၢ်ကကသးပ့ၤနီၣ်ဝဲဒၣ် အဃိန့ၣ်ဘၣ်မၤန့ၢ် Bible Study ဒီးပမ့ၢ်ရၢက့ၤအမံၤန့ၣ်န့ၣ်လီၤ. အဃိသ့ၣ်ညါပစံးဘျုးဘၣ် ခိၣ်နၢ်သ့ၣ်တဖၣ်လၢမၤသကိးတၢ်လၢလီၢ်ကျဲသနၢၣ်ဒၣ်ဝဲတကးဒီး ကမ့ၢ်စ့ၢ်ဟါခီ အိၣ်ဒီးသရၣ်မုၣ်အဲၣ်မူဆှံဒီးဒူၣ်ဖိထၢဖိသ့ၣ်တဖၣ်လၢကဟဲတီခိၣ်ရိၣ်မဲ ဒီး 40 တၢ်ဘူၣ်တၢ်ဘါ မ့မ့ၢ်မုၢ်ဃုနံၤဒံး ဂီၢ်မုၢ်ကြၢ ဒီးဝံၤနံၤဒီးအသီ 40 ပှဲၤ မ့ၢ်ပဘၣ်တလၢဘၣ်ဒံးအီၤ အိၣ်ဒံး လၢ 41 သီတုၤလၢ 47 သီလၢအမ့ၢ်ဒၣ် Holy Week အဃိတၢတသီန့ၣ် အိၣ်ဒီးပတံၤသရၣ်ဒိၣ် Doctor Livingstone ဝဲဒၣ်ကဟဲခီနီၢ်ကစၢ်တၢ် ခံသီတသီ ပတံၤသရၣ်ဒိၣ် Doctor Nido Thu, သၢသီတသီ ပတံၤသရၣ်ဒိၣ် Wallace, ပတံၤသရၣ်ဒိၣ် Sheitha, လွံၢ်သီတသီဒုးဝဲ ယကတီခိၣ်ရိၣ်မဲ ဒီးယဲၢ်သီတသီဒုး ပဝဲသ့ၣ်တဖၣ်ပအိၣ်ဒီးတၢ်ဒုၣ်တၢ်အီၣ်ဒီတနံၤစ့ၢ်ကီး စ့ၢ်ကီးပဝဲသ့ၣ်တဖၣ်ဒီးဟါခီဒုးကအိၣ်ဝဲဒၣ်ဒီးတၢ်ကီၢ်စီဆှံသးတၢ်ဘါ မ့မ့ၢ်လၢမုၢ်ဃုနံၤဒုး ပတံၤသရၣ်ဒိၣ် Wallace မၠး ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ် အဝဲဒုးကဟ့ၣ်ဘူး အိၣ်ဘှံးနံၤဒုးမ့ၢ်ဒၣ်ခရံာ်ကစၢ်မုၢ်ဒီးပသးခုဒိၣ်မး ပဖိပလံၤတနီၤ အဲၣ်ဒိးဘျၢထံဝဲဒၣ်လၢ Easter Sunday လီၤ. ဘၣ်ဆၣ် Easter Sunday အီၤ ဘၣ်လဲၤဒၣ်အိၣ်တခါအဃိသတးန့ၣ် အဝဲသ့ၣ်ကဟံးန့ၢ်ဒိးစူၣ်ဒိးဘျၢသးတနံၤအဃိ တံၤသရၣ်ဟ့ၣ်သးသိၣ်လိလံ ပပှၤလၢကဒိးစူၣ်ဒိးဘျၢသးသ့ၣ်တဖၣ်ဟဲထီၣ်သးသိၣ်လိသ့ဝဲဒၣ်လံစ့ၢ်ကီးန့ၣ်လီၤ. ဒီးတကးဒီးမ့ၢ်ကွၢ်လၢတၢ်လီၢ်ခံလၢန့ၣ် တၢ်ဖျီ notice အိၣ်ဝဲဒၣ်လၢပဝဲသ့ၣ်တဖၣ်ပကကွၢ် အဂ့ၢ်ဒ်လဲၣ် ကတလါ ဒီပုၢ်ဝဲၢ်ခွါတဂၤကဒိးတ့တဖျီသးဖဲလီၤ လၢ 8 သီနံၤ ပှၤတၢ်ကဒိးတ့တဖျီသး အဃိန့ၣ်မ့ၢ်ပှၤကညီဒီးမ့ၢ်လဲၤဖး notice ပှၤသ့ၣ်တဖၣ် ပတလါဒ်ပတလါနီၤ ဖဲန့ၣ်တၢ်ဖျီအိၣ်ခံဖျီလံ ကဟဲဒံးတဖျီဒံး အဃိန့ၣ် ပသ့ၣ်နီၣ်ဘါထုကဖၣ်ဖိလံၤသ့ၣ်တဖၣ်လၢ ကတလါကဒိးတ့ဒိးဖျီသးသ့ၣ်တဖၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ် ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢပှၤဘၣ်ဆူးဘၣ်ဆါ ဒီးဒုးတနွံညါမ့ၢ်ဒၣ်ထီလၢအမုၢ်နံၤ ပဒီးသူၣ်စၢ်သးဘီၣ်သ့ၣ်တဖၣ် လၢကတီခိၣ်ရိၣ်မဲဒၣ်ပဆါကီတၢ်ဘူၣ်တၢ်ဘါအဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ် ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးကဘၣ်ပလဲ ဒူၣ်ဖိထၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တနံၤအံၤဒ်တၢ်ပာ်လီၤက့ၤဝံၤလံ ဘၣ်ဆၣ်ဒီပုၢ်ဝဲၢ်ဖိသ့ၣ်တဖၣ်အိၣ်ဒံးထဲဒီပုၢ်ဝဲၢ်သ့ၣ်တဖၣ်လီၤ. အဃိသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ် ဒီးတကးဒံးဘၣ် ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးလၢမ့ၢ်တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်အါမး သ့ၣ်နီၣ်ဘါထုကဖၣ် ဒီးထံဂုၤကီၢ်တဘ့ၣ်အံၤဒ် ဘၣ်အိၣ်ဒၣ်လၢကစၢ်ယွၤတၢ်ပၢတၢ်ဆှၢဖျါလီၤ. အဃိသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤ တၢ်ညါပညါတၢ်လၢကဘါထုကဖၣ်ဒ်သ့ၣ်ညါအါန့ၢ်ပှၤလီၤ. အဃိန့ၣ် ဒ်တၢ်စီဆှံနဲၣ်အီၤဒီးပဝဲသ့ၣ်တဖၣ်တဂၤဘၣ်တဂၤ လၢတၢ်ထုကဖၣ်အသိး ပသ့ၣ်နီၣ်ဘါထုကဖၣ်စ့ၢ်ကီး ပမး မုၢ်ကပီၤ မုၢ်ကပီၤ ဝဲစတံအမိၢ်န့ၣ်မုၢ်ကပီၤဘၣ်ယၤ မုၢ်ကပီၤဒုးပာ် အဝဲဒၣ်အမဲာ်ချံန့ၣ် တဲဒၣ်ကဲထီၣ် cancer အစးဖိ အဃိပသ့ၣ်နီၣ်ဘါထုကဖၣ် လၢသုတကဲထီၣ်တၢ်ကီတၢ်ခဲတဂ့ၤ အဂီၢ်စ့ၢ်ကီး ပသ့ၣ်နီၣ်ဘါထုကဖၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါဂုၤဂၤကဒုးကအိၣ် လၢပတသ့ၣ်ညါစ့ၢ်ကီးကအိၣ် ပသ့ၣ်နီၣ်ဘါထုကဖၣ်လိာ်သးလၢတၢ်ထုကဖၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးပဒီပုၢ်ဝဲၢ်ကိးဂၤဒဲး လၢဘူၣ်သကိးဘါသကိးလၢ line ဖီခိၣ်သ့ၣ်တဖၣ်စ့ၢ်ကီး ဒီးပှၤလၢအမၤသကိးတၢ်ခဲလၢာ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး. စံးဘျုးဘၣ်ကစၢ်ယွၤအဘျုးဖးဒိၣ်မး ဒ်ပဃ့တ့ၢ်အီၤအသိး အဝဲအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတဆၢကတီၢ်ညါအဃိသတးဒီးတၢ်ဘျုးဒိၣ်မးနီၤ. စံးဘျုးဘၣ်စ့ၢ်ကီးပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီပုၢ်ဝဲၢ်လၢ Bible Study Group ဝဲလၢပမၤသကိးတၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, ပှၤလၢအဟဲဟ့ၣ်လီၤတၢ်သူၣ်ဝံၣ်သးဆၢကလုၢ်လၢအမုာ်သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်လၢအဟဲဘူၣ်ထီၣ်ဘါထီၣ်သကိးတၢ်ကိးဒံနီၢ်ဂၤဒဲး ဒီးဟဲမၤဃံမၤလၤတၢ်ဘူၣ်တၢ်ဘါတဘျီညါအံၤသကိးမ့ၢ်ဂ့ၤ, ပစံးဘျုးဘၣ်သုကိးဒံနီၢ်ဂၤဒဲး, မ်သုကဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်ဒံးအလီၢ်မ့ၢ်တၢ်ဆၢဂ့ၤန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်ထုကဖၣ်အလၢအပှဲၤလၢ ပညါဒါ ဘါထုကဖၣ်တၢ်မ့ၢ်ဝံၤ ဒီးပကဆီၣ်ထွဲအီၤလၢ ဒိကနၣ်စၢ်ဧၢ, အဆိ ပကသးဝံၣ်တၢ်သးဝံၣ်လၢတၢ်ထုကဖၣ်အဆၢ, တၢ်ထုကဖၣ်အဆၢကတီၢ်ထဲတဆၢဧိၤ, ပညါဒါဘါထုကဖၣ်တၢ်မ့ၢ်ဝံၤဒီး သရၣ်ဒိၣ်ကပျၢ်က့ၤတၢ်ဘါစ့ၢ်ကီးန့ၣ်လီၤ. လၢတၢ်သးတဖျၢၣ်အဃိ, ပဂံၢ်ဘါစံးပာ်သကိးကိးဂၤဒဲး, အိၣ်လၢမူခိၣ်သ့တၢ်လၢာ်ပာ်မူစီဆှံယွၤပကစၢ်သးဘိၣ်ဧၢ, ပစံးဘျုးစံးဖှိၣ်စံးထီၣ်ပတြၢၤနၤဒိၣ်မးလီၤ. မ့ၢ်ဂ့ၢ်ဒ်လဲၣ် နပၢနဆှၢနအံးထွဲကွၢ်ထွဲပှၤတနံၤဒီးတနံၤလၢပတၢ်အိၣ်မူအိၣ်ဂဲၤ ပတၢ်လဲၤခီဖျိပူၤ, ပသ့ၣ်ညါလၢပလဲၤတၢ်ပတၢ်တသ့ဘၣ်, နဆှၢပှၤလီၤ, နလဲၤတၢ်ဒီးပှၤလီၤ. တနံၤတနံၤလၢပတၢ်အိၣ်မူပတၢ်ဟူးတၢ်ဂဲၤတၢ်လဲၤတၢ်က့ၤ, တဂၤလၢပလီၢ်ပကျဲပသနၢၣ်ဒၣ်ဝဲ ကစၢ်ဆှၢခီဖျိပှၤ, ဒီးဘူးကတၢၢ်မုၢ်ဆါဒီတနံၤညါ, စးထီၣ်လၢဂီၤမုၢ်ထူၣ်တုၤလၢမုၢ်ဟါတစု လဲၤဆှၢပှၤမုၢ်မုၢ်ပူၤအိၣ်ဘၣ်မုၢ်မုၢ်ဖုၣ်ဖုၣ်ပူၤဖျဲးဒီး, တၢ်မၤပျံၤမၤဖုးမၤကိၢ်မၤဂီၤတုၤလီၤလၢဟါဆၢကတီၢ်နၣ်ရံၣ်ဝဲအံၤ, ပသ့ၣ်ညါလၢနဘျုးနဖှိၣ်ဒီးနတၢ်ဆိၣ်ဂ့ၤကိးနဟ့ၣ်ပှၤတၢ်ခွဲးတၢ်ယာ်, ဒ်ပအိၣ်ဒီးလံာ်တၢ်တၢ်ဘါ, ဒီးတဟါညါအံၤမ့ၢ်ဝဲဒၣ် 37 ဟါတဟါ, လၢ 37 ဟါတီၢ်ပူၤန့ၣ် ဆှၢပှၤဂ့ၤဂ့ၤဂ့ၤလဲၣ်အသိးန့ၣ်, ပစံးဘျုးနၤတၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ ပၢ်သးဘိယွၤ. ဒီးဟါဆၢကတီၢ်နၣ်ရံၣ်အံၤ ပဟဲစံးဘျုးကစၢ်သူကစၢ်ခီၣ်ထံးမဲာ်ညါလီၤ. ကစၢ်သးဘိယွၤဧၢ, လၢပတၢ်ဟဲလၢနခီၣ်ထံးမဲာ်ညါ ဟါဆၢကတီၢ်နၣ်ရံၣ်ဝဲအံၤ, ပနၢ်ဟူဘၣ်နကလုၢ်ကထါစီဆှံ ခီဖျိလၢပသရၣ်ဒိၣ် အဝဲဒၣ်သိၣ်လိနဲၣ်ယုၤပှၤလၢနကလုၢ်ကထါစီဆှံ လီၤတံၢ်လီၤဆဲး, ဒီးပနာ်လၢပဝဲကိးဂၤဒဲး ပကဒိးန့ၢ်ဘၣ်သးတၢ်ဂံၢ်တၢ်ဘါ, ဒီးတုၤမ့ၢ်ပနၢ်ဟူအီၤဒီး သုတလဲၤလၢပနၢ်အချၢတဂ့ၤ, ကဝးနုာ်လၢပနၢ်ပူၤ, ကနုာ်လီၤဆူပသးပူၤ, ဒီးပကစိာ်မူစိာ်ဂဲၤအီၤ, ဒီးပကမၤအါထီၣ်အီၤ, ဒီးပကစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါ, ဒ်အဝဲဟ့ၣ်လီၤအသးနီၢ်နီၢ်အသိးန့ၣ်ဒီး, ကဒိးန့ၢ်ဘၣ်တၢ်ဘျုးတၢ်ဖှိၣ် ကထံၣ်ဘၣ်က့ၤဝဲအသူအသးအဂီၢ်န့ၣ်, ကစၢ်ဧၢ, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသ့ၣ်ညါလၢနဘျုးနဖှိၣ်ဒီးနတၢ်ဆိၣ်ဂ့ၤအဃိ, လၢပတၢ်မၤလိနကလုၢ်ကထါစီဆှံဝံၤအလီၢ်ခံန့ၣ်ဒီး, ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ဃ့ထီၣ်ကိးထီၣ်တၢ်ဆူကစၢ်အအိၣ်န့ၣ်လီၤ. ယတလၢတပှဲၤဘၣ်. ကစၢ်ကပျၢ်ကွံာ်န့ၢ်ယတၢ်သရူးတၢ်ကမၣ် ယတၢ်ဒဲးတူၢ်ဒဲးဘး, လၢယမၤကမၤဘၣ်ကစၢ်လၢကျဲဧါ, မ့ၢ်အဘူးဒီးပဝဲလၢထံလီၤတီၤလီၤလၢနခီၣ်ထံးမဲာ်ညါကိးဂၤဒဲး, နကပျၢ်ဘၣ်ပတၢ်ဂံၢ်စၢ်ဘါစၢ်, နကဒိကနၣ်ပတၢ်ထုကဖၣ်တက့ၢ်. သ့ၣ်ယၤလၢနဆှၢခီဖျိတ့ၢ်လံပှၤ, ပခီဖျိတ့ၢ်လံအီၤ, ဒီးမုၢ်နံၤမုၢ်သီလၢပကဘၣ်ခီထီၣ်အခါဆူညါန့ၣ်, တၢ်ကမၤအသးဒီးပှၤဒ်လဲၣ်ပတသ့ၣ်ညါဘၣ်. ပမုၢ်နံၤမုၢ်သီန့ၣ်အိၣ်ဒၣ်လၢကစၢ်အစုပူၤလီၤ. မုၢ်ဆါ, ကစၢ်ဆှၢပှၤလၢမုၢ်နၤ ကစၢ်ဆှၢပှၤ, ပဃ့တၢ်လၢတနံၤအဂီၢ်တသ့ဘၣ်, ပဃ့တၢ်လၢခံသီသၢသီအဂီၢ်တသ့ဘၣ်, ပဘၣ်ဃ့ဒၣ်တၢ်လၢတနံၤအဂီၢ်, ဒီးတသီအဂီၢ်, လၢကစၢ်ကဆှၢပှၤ လၢပတၢ်အိၣ်မူအိၣ်ဂဲၤအပူၤ, ပမ့ၢ်ပှၤလၢသန့ၤသးလၢကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, အိၣ်ဒီးတၢ်နာ်အဂၢၢ်အကျၢၤ, ဒီးပကမူဒ်တၢ်ဘၣ်ကစၢ်အသးန့ၣ်, တၢ်ဧၢ, ဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဆၢကတီၢ်ခဲအံၤ မ့ၢ်ဆၢကတီၢ်ကဝီၤကီခဲ, ပထံၣ်ဘၣ်လီၤ ထံကီၢ်တဘ့ၣ်ဘၣ်တဘ့ၣ် အိၣ်ဒီးတၢ်ဒုးလိာ်ယၤလိာ်အသး, တၢ်အ့ၣ်လိာ်ဆိးက့လိာ်အသး, ဒီးပသ့ၣ်ညါလီၤ လီၤဆီဒၣ်တၢ် ပဝဲဒၣ် ကီၢ်ပယီၤတဘ့ၣ်ညါအံၤအပူၤ တၢ်သဘံၣ်သဘုၣ်အိၣ်ထီၣ်ဝဲအါမး ခီဖျိတၢ်ဒုးတၢ်ယၤအိၣ်ထီၣ်သကုၤလဲၤလဲၤလီၤ. ပသ့ၣ်ညါလၢတၢ်ကီတၢ်ခဲအိၣ်ခိး ထံဖိကီၢ်ဖိသ့ၣ်တဖၣ် အိၣ်လီၢ်အိၣ်ကျဲတဘူၣ်လၢၤဘၣ်, ဘၣ်သုးလီၢ်သုးကျဲ, ဘၣ်ဟးအိၣ်လၢတၢ်ကစူၤကတ့ၢ်, ဘၣ်ဟးအိၣ်လၢတၢ်တဘံၣ်တဘၢအလီၢ်အိၣ်ဝဲစ့ၢ်ကီးလီၤ. ကစၢ်ပၢဆှၢကဟုကယာ်ဘၣ်ဝဲသ့ၣ်တဖၣ် ကဒီသဒၢအီၤ, ဒုးပူၤဖျဲးအီၤဒီးတၢ်မၤပျံၤမၤဖုးကျိချံမျိာ်သၣ်, ဒီးပနာ်လၢ ကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်မုၢ်လၢ်တၢ်လၢကစၢ်ကသးကဒီသဒၢအီၤ, မုၢ်တနံၤကက့ၤအိၣ်ဘၣ်က့ၤလၢလီၢ်လၢကျဲ, ထံအီၣ်မၤအီၣ်ဘၣ်က့ၤတၢ်ဘၣ်လီၢ်ဘၣ်စးအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးပပှၤကလုာ်ဒိၣ်သ့ၣ်တဖၣ် မ့ၢ်ပှၤကလုာ်ဒိၣ်ဒီး အိၣ်ဒီးတၢ်ပၢဆူၣ်ပၢစိးတၢ်, အိၣ်ဒီးသူၣ်အၢသးခံလီၤ. မ့ၢ်နစုတၢ်ဘၣ်တ့လီၤ. ကစၢ်ဧၢ, ထီၣ်ဘၣ်က့ၤအသး, သူၣ်ခံသးခံသ့ၣ်တဖၣ်ကကပီၤထီၣ်က့ၤဝဲ, ခိၣ်နၢ်သ့ၣ်တဖၣ် ကအဲၣ်က့ၤထံဖိကီၢ်ဖိဒ်အအဲၣ်လီၤအသးဒၣ်ဝဲအသိး, ထံဖိကီၢ်ဖိကအိၣ်မုာ်အိၣ်ခုၣ်ဘၣ်က့ၤ ထံအီၣ်မၤအီၣ်ကဘၣ်လီၢ်ဘၣ်စးက့ၤအဂီၢ်, ကစၢ်ဧၢ, ဆိၣ်ဂ့ၤဒီးမၤစၢၤက့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ပပှၤကညီကလုာ်သ့ၣ်တဖၣ်စ့ၢ်ကီး, ဆိၣ်ဂ့ၤက့ၤခိၣ်နၢ်သ့ၣ်တဖၣ်, ကမ့ၢ်ကညီကလုာ်သ့ၣ်တဖၣ်လၢအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်မုၢ်လၢ်တၢ်လၢတၢ်ပျဲကစၢ်လဲၤတၢ်လၢအမဲာ်ညါ, မုၢ်နံၤခါဆူညါအတၢ်ရဲၣ်တၢ်ကျဲၤ, အတၢ်သုးတၢ်ကျဲၤကမ့ၢ်ဒၣ်ဝဲတၢ်ဘၣ်ကစၢ်အသး, တၢ်ခဲလၢာ်ကဘၣ်လီၢ်ဘၣ်စး ထံဖိကီၢ်ဖိ ကအိၣ်မုာ်အိၣ်ခုၣ်တၢ်လဲၤထီၣ်က့ၤလီၤကညီက့ၤဝဲဘၣ်လီၢ်ဘၣ်စးအဂီၢ်, တၢ်ဧၢ, ဆိၣ်ဂ့ၤမၤစၢၤဘၣ်က့ၤန့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်နၤဆၢကတီၢ်နၣ်ရံၣ်ဝဲန့ၣ် ပသးအိၣ်ဆၢဂ့ၤဆၢဝါဘၣ် ပှၤလၢဘၣ်ဆူးဘၣ်ဆါသ့ၣ်တဖၣ်လီၤ. ပနၢ်ဟူဘၣ်လၢပဒီပုၢ်ဝဲၢ်မုၣ်တဂၤ, ဒီးပသ့ၣ်ညါလီၤ အဝဲဒၣ်ဒ်ဒီး လဲၤပျးမဲာ်ချံ, ဒီးဖျါထီၣ်လၢခဲစၢၣ် အဆၢဖျါထီၣ်တဆံးတက့ၢ်လီၤ. ဒီးကစၢ်ဧၢ, တၢ်သ့ၣ်တဖၣ်အံၤ တၢ်လၢနမၤတသ့ဘၣ်န့ၣ်တအိၣ်ဘၣ်, တၢ်တဆံးတက့ၢ်ဖိလီၤ. နမၤဘျါအီၤသ့လီၤ. ကသံၣ်ကသီလၢဒိးန့ၢ်ဘၣ်တမံၤလၢ်လၢ်, ကမ့ၢ်ဒၣ်ဝဲတၢ်ဟဲခီဖျိသးလၢနၤ, သူစွဲဝဲခဲလၢာ်အတၢ်ဆူးတၢ်ဆါသ့ၣ်တဖၣ်, ကဘျါက့ၤဝဲဂ့ၤဂ့ၤဘၣ်ဘၣ်, ဒီးကမ့ၢ်ပှၤလၢအအုၣ်ဘၣ်သးနီၢ်နီၢ်က့ၤအီၤ တၢ်ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤပှၤဘၣ်ဆူးဘၣ်ဆါအိၣ်ဝဲအါဒံအါဂၤလၢပသ့ၣ်ညါမ့ၢ်ဂ့ၤ ပတသ့ၣ်ညါမ့ၢ်ဂ့ၤ အိၣ်ဝဲဒၣ် တနီၤလၢဘၣ်ကွဲးဘၣ်ကၤ, တနီၤလၢတၢ်အကူစါယါဘျါလၢအမ့ၢ်ခဲစၢၣ်အိၣ်စ့ၢ်ကီးဝဲလီၤ. ပှၤလၢအဘၣ်ခဲစၢၣ်သ့ၣ်တဖၣ်ဒုဒီး ပနာ်လၢမ့ၢ်တၢ်နာ်ကတၢၢ်လီၤ. နာ်သက့တၢ်လၢ တၢ်တသ့ဒီးကစၢ်ယွၤန့ၣ်တအိၣ်နီတမံၤဘၣ်. တၢ်လၢပနီၢ်ခိနီၢ်ကစၢ်အံၤ ကစၢ်တ့လီၤပာ်လီၤခဲလၢာ်လီၤ. တၢ်ကရံးကယၤလၢအအိၣ်လၢပကိးပူၤလဲပူၤသ့ၣ်တဖၣ် မ့ၢ်ကစၢ်တ့လီၤခဲလၢာ်လီၤ. မ့ၢ်ဘၣ်ဆူးဘၣ်ဆါတခါခါဒီး ပသ့ၣ်ညါလၢပနီၢ်ခိအံၤ ပဂံၢ်ပဘါလီၤစၢ်လီၤ. အဃိန့ၣ်ကစၢ်ဧၢ, တၢ်လၢနတ့လီၤပာ်လီၤတခါအံၤ နကမၤဘျိးမၤဘျါက့ၤအီၤခီဖျိလၢနစိနကမီၤ, ကသံၣ်ကသီလၢဒိးန့ၢ်ဘၣ်ခီဖျိကသံၣ်သရၣ်, ကသံၣ်သရၣ်တဖၣ်လၢ နနာ်န့ၢ်အီၤ နဃုထၢအီၤ ဒီးလၢတၢ်ကူစါယါဘျါကသံၣ်ကသီ ဒိးန့ၢ်ဘၣ်တမံၤလၢ်လၢ် တၢ်ဆါလၢခဲစၢၣ်တခါအံၤ ကလီၤမုၢ်လီၤမၢ်က့ၤလၢအအိၣ်လၢပဝဲ ပှၤကိးဂၤဒဲးအလိၤ, ကဘျိးက့ၤဘျါက့ၤဝဲ, ဒီးအဝဲသ့ၣ်တဖၣ် ကမ့ၢ်ပှၤလၢအအုၣ်သးဒီးစံးဘျုးစံးထီၣ်ပတြၢၤက့ၤနၤန့ၣ်တက့ၢ်. အသးအိၣ်ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်တၢ်မိၣ်တၢ်မးသ့ၣ်တဖၣ်လီၤ. တၢ်ဆိၣ်ဂ့ၤဆိၣ်ဝါက့ၤအီၤ ခီဖျိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်တၢ်မိၣ်တၢ်မးတခါအံၤ, ပဝဲပမၤစၢၤလိာ်ပသးတၢ်နမူမးတသ့ဘၣ်. ပကွၢ်ထီၣ်တၢ်ဆူနအိၣ်လီၤ. ပှၤမၤစၢၤတၢ်သ့မ့ၢ်ဒၣ်ထဲကစၢ်သးဘိယွၤလီၤ. ကစၢ်ကဟ့ၣ်က့ၤအီၤတၢ်သးမံတၢ်သးမုာ် တၢ်အိၣ်မူခါဆူညါ တၢ်ဖံးအီၣ်မၤအီၣ်ကဘၣ်လီၢ်ဘၣ်စး ကအိၣ်မုာ်အိၣ်ခုၣ်က့ၤဝဲ, ဒီးကစံးဘျုးစံးဖှိၣ်စံးထီၣ်ပတြၢၤဘၣ်က့ၤကစၢ်, တၢ်ဆိၣ်ဂ့ၤက့ၤအီၤ ဟံၣ်ဖိဃီဖိဒူၣ်ဖိထၢဖိ, ကအိၣ်မုာ်အိၣ်ခုၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ပၢ်သးဝံၣ်ဧၢ, ပဃ့ထီၣ်ကိးထီၣ်တၢ်လၢနၤ, ဟါဆၢကတီၢ်နၣ်ရံၣ်ဝဲအံၤ ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး, ပဝဲဒၣ် ခရံာ်တၢ်အိၣ်ဖှိၣ်တဖုအံၤ, ပသ့ၣ်ညါလၢကစၢ်ဆှၢတ့ၢ်ပှၤ, ဒီးပလဲၤခီဖျိဘၣ်တ့ၢ် ပအိၣ်ဒီးပခိၣ်ပနၢ်, ဒီးဆီဒၣ်တၢ်ပသရၣ်ဒိၣ်, အဝဲမ့ၢ်ပှၤကွၢ်သိလၢအဂ့ၤတဂၤ, ဆှၢသိလၢထံဂၢၢ်နံၤလၢတၢ်အီၣ်ဆၣ်လီၢ်လၤဟ့လီၤ. ဒီးအဝဲဒၣ်ဒ်အမ့ၢ်တၢ်ဒိၣ်သးစၢ်တဂၤအသိးန့ၣ်ဒီး, တဘျီဘျီလၢတၢ်ဘၣ်လဲၤဟံၣ်ခီဟံၣ်နီၤ ကစၢ်ကလုၢ်ကထါ လၢတၢ်လီၢ်ယံၤအိၣ် တၢ်လီၢ်ဘူးအိၣ် ကစၢ်ဆိၣ်ဂ့ၤဆိၣ်ဝါပၢဆှၢကုကယာ်အီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢတၢ်ဟ့ၣ်လီၤသးလၢတၢ်သးခုကစီၣ်အပူၤ တၢ်မၤခါဆူညါ, ကဖံးဘၣ်မၤဘၣ်ဝဲအါအါဂီၢ်ဂီၢ်န့ၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်အီၤ ပသရၣ်မုၣ် လၢအဝဲဆၢထၢၣ်သကဲးဒီးအီၣ်မၤသကိးတၢ်လၢတၢ်အိၣ်ဖှိၣ်ပူၤလၢတၢ်သးခုကစီၣ်တၢ်ဖံးတၢ်မၤ, ခီဖျိလၢတၢ်သိၣ်လိမၤယံၤဖိဒံဖိသၣ်တၢ်ဒ့ဒီးပဝဲဒၣ်ပိာ်မုၣ်ကရၢသ့ၣ်တဖၣ်စ့ၢ်ကီး အဝဲဒုးနဲၣ်ပှၤခီဖျိလၢတၢ်သူၣ်ဝံၣ်သးဆၢမၤဝဲ လီၤတံၢ်လီၤဆဲး ဒီးပစံးဘျုးအီၤ, ဒီးပဃ့ကစၢ်ဆိၣ်ဂ့ၤအီၤ ပၢဒီးဆၢကုကယာ်ဘၣ်အီၤ, မ့ၢ်မိၢ်သးစၢ်တဂၤလၢရ့ဒီးကစၢ်မၤကစၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး, ကစၢ်ကအိၣ်ဒီးဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒီးပစံးဘျုးကစၢ်လီၤ. နဟ့ၣ်န့ၢ်သါအီၤဖိမုၣ်ဖိခွါခံဂၤ, မ့ၢ်တၢ်န့ၢ်သါဟဲခီဖျိလၢကစၢ်ယွၤ, မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ပသ့ၣ်ညါလၢဖိမုၣ်ဒိၣ်အမူဖိလီၤ. အဝဲဒ်ဒီး ပသ့ၣ်ညါလၢတၢ်ဘျုးဖှိၣ်ဃိဒိးန့ၢ်ဘၣ် တၢ်ဘၣ်ဒိဘၣ်ထံးလၢတၢ်ဘျုးဖှိၣ်ဃိဒီးတၢ်ဘျါက့ၤဝဲခဲအံၤဆၢကတီၢ် အိၣ်လၢထီၣ်ဘၣ်တၢ်ဖံးလိမၤဒိး ဒီးပစံးဘျုးကစၢ်တနံၤဒီးတနံၤ ကစၢ်ကဂံၢ်ဘါအိၣ်ဆူၣ်အိၣ်ချ့, ဒုးပူၤဖျဲးအီၤဒီးတၢ်ဘၣ်ဒိဘၣ်ထံး ဒုးပူၤဖျဲးအီၤတၢ်လၢကိၢ်ယီၤအိၣ်ဘၣ်တမုၢ်ကျါတၢ်ခဲလၢာ်ခါဆူညါ, ပဖံးလိမၤဒိးဘၣ်တၢ်ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးအထူဖိလီၤ. ဒီးပဃ့တ့ၢ်ကစၢ်အသီ, ဒီးဆၢကတီၢ်ခဲအံၤန့ၣ် အဝဲပထံၣ်ဘၣ်လၢလိာ်ကူၣ်လိာ်ကွဲထီၣ်ဝဲ, တဲတၢ်သ့ဒိၣ်မး ဒီးပစံးဘျုးကစၢ်, ဒီးပနာ်လၢ အဝဲတၢ်ဆၢကတီၢ်ဘၣ်လၢကဘၣ်လဲၤဒိးပၠးကဒါက့ၤအသးလီၤ. နာ်သက့ဒီး တၢ်ဆၢကတီၢ်တဘၣ်လီၢ်ဘၣ်စး ဒံးဘၣ်အဃိန့ၣ်ဒီး အဝဲတလဲၤဒံးဘၣ်, တၢ်ဆၢကတီၢ်မ့ၢ်ဘၣ်ဒီး ပနာ်လၢအဝဲကလဲၤဒိးပၠးက့ၤကဒါက့ၤအသး ဒီးကဒိးန့ၢ်ဘၣ်ကသံၣ်ဖီၣ်သီဖီၣ်လါသီ, အဝဲသူဝဲဆၢကမ့ၢ်တၢ်ဟဲခီဖျိသးလၢကစၢ်, ကဒိးန့ၢ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤခါဆူညါ, ကအိၣ်ဒီးတၢ်ဂံၢ်ဘါလၢပှဲၤ လၢတၢ်ဒ်အမ့ၢ်ပှၤလိာ်ကူၣ်လိာ်ကွဲအသိးန့ၣ်ဒီး ကအိၣ်က့ၤဒီးတၢ်ဂံၢ်တၢ်ဘါ ကလိာ်ကူၣ်လိာ်ကွဲဘၣ်ဝဲ, ဘၣ်သူၣ်ဘၣ်သးအဂီၢ် ကစၢ်ဆိၣ်ဂ့ၤအီၤ ပၢဒီးဆၢကဟုကယာ်ဂံၢ်ဘါအိၣ်ဆူၣ်အိၣ်ချ့န့ၣ်တက့ၢ်. သရၣ်ဒိၣ် သရၣ်မုၣ် ဒီးအိၣ်ဒီးမိၢ်ပၢ်ခံခီယၢ်ဘး သရၣ်မုၣ် အမိၢ်လၢတၢ်ဟ့ၣ်လီၤသးလၢတၢ်အိၣ်ဖှိၣ်ပူၤ လၢတၢ်ဆှၢပှၤလၢတၢ်ဒ့ အပၢ်လၢတၢ်ဟဲအိၣ်သကိးပဟၢ ဒီပုၢ်ဒီဝဲၢ်ဖိဒိၣ်စၢ်လံၤ ကိးဂၤဒဲး ကစၢ်ဆိၣ်ဂ့ၤဆိၣ်ဝါပၢဆှၢကဟုကယာ်ဘၣ်လၢတၢ်ဟဲအိၣ်သကိးပဟၢ အိၣ်ဃူအိၣ်ဖိး ဒီးတၢ်အိၣ် ပသ့ၣ်ညါလၢအိၣ်စ့ၢ်ကီးဒီးအဟံၣ်အဃီ အတၢ်ဖံးတၢ်မၤအလီၢ်ကျဲစ့ၢ်ကီးလီၤ. ကစၢ်ဆိၣ်ဂ့ၤဆိၣ်ဝါအီၤ တုၤမ့ၢ်အဆၢကတီၢ်ဘၣ်လၢအဝဲဘၣ်က့ၤလီၤကဒါဆူတၢ်အိၣ်တၢ်ဆိးအလီၢ်ဒီး ကစၢ်ကဆှၢအီၤဂ့ၤဂ့ၤဘၣ်ဘၣ် ကစၢ်ဆိၣ်ဂ့ၤက့ၤ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့န့ၣ်တက့ၢ်. သရၣ်ဒိၣ်အိၣ်စ့ၢ်ကီးဒီးအမိၢ် ဒ်အမ့ၢ်ပှၤမၤတၢ်သးခုကစီၣ် ဒီပုၢ်ဒီဝဲၢ်သ့ၣ်တဖၣ် မ့ၢ်ပှၤမၤတၢ်သးခုကစီၣ်ကိးဒံကိးနီၢ်ဂၤဒဲးလီၤ. တအိၣ်ဘူးလိာ်သးဘၣ် မ့ၢ်အိၣ်ဟံးလိာ်သးဘၣ်ဆၣ် ပနၢ်ဟူဘလီၢ်ဘၣ်ကစၢ်လၢအမုာ်အိၣ်ဒီးတၢ်သးခုတၢ်သးမုာ်တဂၤဒီးတဂၤလၢအဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲ တၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤ ကစၢ်ဆိၣ်ဂ့ၤဆိၣ်ဝါဘၣ်အီၤ တဂၤဒီးတဂၤလၢအလီၢ်ကျဲ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့နီၢ်ခိနီၢ်သးန့ၣ်တက့ၢ်. ပၢ်သးဝံၣ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီး အဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. တဒူၣ်ဘၣ်တဒူၣ် လၢတၢ်ဖံးအီၣ်မၤအီၣ်ကျိၤကွၢ်တဒ်သိးဘၣ်, တနီၤန့ၣ်မၤအီၣ်တၢ်လၢ သံၣ်ခိၣ်ပှဲၤပူၤ, တနီၤမၤအီၣ်တၢ်လၢဆီၣ်ကရၢတၢ်ဖံးတၢ်မၤ, တနီၤမၤအီၣ်တၢ်လၢကစၢၢ်ခံကလိလိၤ တၢ်မုၢ်တၢ်ဘိ, တနီၤမၤအီၣ်တၢ်လၢတနံၤတနံၤလၢတၢ်ဆါအီၣ်ပှ့ၤအီၣ်, တနီၤန့ၣ်မၤတၢ်လၢပဒိၣ်ပပှၢ်တၢ်ဖံးတၢ်မၤ, တနီၤန့ၣ်မၤတၢ်လၢတၢ်ကူစါယါဘျါတၢ်ဖံးတၢ်မၤ, တနီၤလၢတၢ်သးခုကစီၣ်တၢ်ဖံးတၢ်မၤ, ဒီးတနီၤလၢတၢ်မၤအီၣ်တၢ်လၢတနံၤတသီအဂီၢ် လၢကစၢၢ်ခံကလိကျါလၢဘ့လးပၢၤခိၣ် လၢပီၣ်လဲၣ်ပီၣ်တြီတၢ်ဖီၣ်အီၣ်ဒ့ၣ်ဖီၣ်အီၣ်ညၣ် ကစၢ်ဆိၣ်ဂ့ၤဆိၣ်ဝါက့ၤ နဖိလံၤပျဲၢ်ဘီၣ်လၢဟီၣ်ခိၣ်ဒီတဘ့ၣ်ညါလၢအဖံးအီၣ်မၤအီၣ်ကျိၤကွၢ်ခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကအီၣ်ကုအီပှဲၤ, ကမ့ၢ်ပှၤလၢစံးဘျုးမၤလၤကပီၤဘၣ်နၤန့ၣ်တက့ၢ်. ပၢ်သးဝံၣ်ဧၢ, ဆိၣ်ဂ့ၤဆိၣ်ဝါက့ၤ ပဝဲဒၣ် ခရံာ်တၢ်အိၣ်ဖှိၣ်တဖုအံၤ, ဟံၣ်ဒူၣ်ဃီထၢအိၣ်ဒီးသူၣ်က့သးပှၢ်သ့ၣ်တဖၣ်လီၤ. ဆိၣ်ဂ့ၤဆိၣ်ဝါက့ၤ သူၣ်က့သးပှၢ်သ့ၣ်တဖၣ် တၢ်ကိၢ်ဆူၣ်ဒိၣ်မး လၢလီၢ်မံခိၣ် ကဘၣ်အိၣ်ဝဲတနီၤဒ်ဒီး ဃ့ၢ်ကဲဟးကဲဒ်ကစီဒီ ကစၢ်ဧၢ, ဆိၣ်ဂ့ၤက့ၤမုၢ်တူၢ်ပှၤတီၤလၢလဲၤတကဲသ့ၣ်တကဲသ့ၣ်တဖၣ်အံၤ ကစၢ်ကဆိၣ်ဂ့ၤအီၤ ကစၢ်ကဟ့ၣ်ဒံးအီၤတၢ်ကဒု တနံၤဘၣ်တနံၤ ကစၢ်ကဆှၢခီဖျိလၢနီၢ်ခိမ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်စၢ်လၢသူၣ်လၢသး ကမ့ၢ်ပှၤလၢအဂံၢ်ဆူၣ်ဘါဆူၣ်ကဂၤလီၤသးလၢတၢ်ထုကဖၣ်အါအါ ဒီးအိၣ်မူဘၣ်လၢဖိသိလံၤကျါ ကအိၣ်ဒီးတၢ်သးခုတၢ်သးမုာ်သ့အီၤ ကစၢ်ဆိၣ်ဂ့ၤဘၣ်န့ၣ်တက့ၢ်. လၢတၢ်အိၣ်ဖှိၣ်ပူၤအိၣ်ဒီးမိၢ်သးစၢ် ပၢ်သးစၢ်သ့ၣ်တဖၣ်လီၤ. ကစၢ်ဆိၣ်ဂ့ၤဆိၣ်ဝါက့ၤ မိၢ်သးစၢ်သ့ၣ်တဖၣ် တနီၤလၢအံၤလၢဃီ တနီၤလၢတၢ်ဖံးအီၣ်မၤအီၣ်လၢဆီၣ်ကရၢၢ် ပၢ်သးစၢ်သ့ၣ်တဖၣ် တနီၤလၢတၢ်လဲၤဖံးအီၣ်မၤအီၣ်လၢပှၤထံပှၤကီၢ် ဒီးတနီၤလၢထံလီၢ်ကီၢ်ပူၤ လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤ ကစၢ်ဆိၣ်ဂ့ၤက့ၤမိၢ်သးစၢ်ပၢ်သးစၢ်သ့ၣ်တဖၣ်ကိးဂၤဒဲးလၢတၢ်ဖံးတၢ်မၤအကျိၤအကွာ် တနံၤဒီးတနံၤလၢတၢ်အိၣ်မူပူၤ ကသ့မ့ၢ်ပှၤလၢသ့တဘျုးစ့ၢ်ဒီးပၢဆှၢ ရ့ဒီးကစၢ်လၢတၢ်အိၣ်မူပူၤဒီးကစၢ်ပၢဆှၢကဟုကယာ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဖိမုၣ်ဖိခွါမုၣ်ကနီၤဖိသးခွါသ့ၣ်တဖၣ် တနီၤလၢအတၢ်ဖံးတၢ်မၤလၢတၢ်လီၢ်ယံၤ တနီၤလၢတၢ်အိၣ်ဖှိၣ်ပူၤဖဲအံၤ ကစၢ်ဆိၣ်ဂ့ၤဆိၣ်ဝါက့ၤဖိမုၣ်ကနီၤဖိသးခွါသ့ၣ်တဖၣ် တဂၤဒီးတဂၤလၢအတၢ်ဖံးတၢ်မၤကျိၤကွၢ်ဒၣ်ဝဲ ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့ ကမ့ၢ်ဝဲသ့ၣ်တဖၣ်လၢ ရ့ဒီးကစၢ်မုၢ်လၢ်တၢ်လၢကစၢ် တၢ်မုၢ်လၢ်တၢ်တိာ်ကစၢ်ကမၤလၢမၤပှဲၤက့ၤန့ၣ်တက့ၢ်. ဆိၣ်ဂ့ၤက့ၤပဖိပလံၤလီၤဆီဒၣ် ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ဆၢကတီၢ်ခဲအံၤ တၢ်တၤတၢ်ဒီးသူၣ်စၢ်သးဘီၣ်သ့ၣ်တဖၣ်အိၣ်အါမးလီၤ. မုၣ်ကီၤလံၢ်အတၢ်လွဲတၢ်ကွဲသ့ၣ်တဖၣ်အိၣ်အါမးလီၤ. ကစၢ်ဧၢ, ဒီသဒၢက့ၤပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် ဒ်သိးဒီးမုၣ်ကီၤလံၢ်သုတဟဲလွဲန့ၢ်ကွဲန့ၢ်အီၤတဂ့ၤ. ကမ့ၢ်ပှၤသ့ၣ်တဖၣ်လၢဟးဆှဲးမုၣ်ကီၤလံၢ်အတၢ်လ့ပစီ ဟးဆှဲးမုၣ်ကီၤလံၢ်အပျံၤသကွီၤ ဒီးကမ့ၢ်သးစၢ်ဖိသ့ၣ်တဖၣ်လၢရ့ဒီးကစၢ်မုၢ်လၢ်တၢ်လၢကစၢ် ဒ်အမ့ၢ်ဖုမိၢ်ပှၢ် ဒ်အမ့ၢ်ကစၢ် တၢ်အိၣ်ဖှိၣ်စုဒုၣ်စုတီၤအသိးန့ၣ်ဒီး ကစၢ်ကပၢဆှၢကဟုကယာ်ဘၣ်အီၤ, တၢ်ကလဲၤတၢ်ဒီးအီၤ ဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ မုၢ်နံၤခါဆူညါကကဲထီၣ်တၢ်အိၣ်ဖှိၣ်စုဒုၣ်စုတီၤ ကမၤလၤကပီၤဘၣ်ကစၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဖိဆံးသ့ၣ်တဖၣ် တနီၤလၢတၢ်ဖံးလိမၤဒိးထီၣ်ကၠိ တနီၤလၢမိၢ်ဟုၣ်လၢ်လၢတၢ်အီၣ်နုၢ်အီၣ်ဆူၣ် တၢ်ဆိၣ်ဂ့ၤဆိၣ်ဝါဘၣ်အီၤ ပၢဆှၢကဟုဘၣ်ကယာ်ဘၣ်ဖိဆံးသ့ၣ်တဖၣ်ကိးဒံကိးနီၢ်ဂၤဒဲး ပူၤဖျဲးဒီးတၢ်ဆူးတၢ်ဆါအၢသီ ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့ ဖံးလိမၤဒိးတၢ်လၢမိၢ်ဟုၣ်လၢ် ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့ လိာ်ကူၣ်လိာ်ကွဲဘၣ် ဘၣ်လီၤဘၣ်စး တၢ်ဆိၣ်ဂ့ၤအီၤ တနီၤန့ၣ် မ့ၢ်ဖိဆံးလၢအအိၣ်လၢမိၢ်ဒၢလီၢ်သ့ၣ်တဖၣ်အိၣ်ဝဲဒၣ်လီၤ. တၢ်ဆိၣ်ဂ့ၤဆိၣ်ဝါက့ၤ ဖိဆံးလၢအအိၣ်လၢမိၢ်ဒၢလီၢ်သ့ၣ်တဖၣ်အံၤ ပသ့ၣ်ညါလီၤ မုၢ်တနံၤကအိၣ်ဖျဲၣ်ထီၣ်ဘၣ်ဝဲ ကပှဲၤဒီးတၢ်ဂံၢ်တၢ်ဘါ ကဂ့ၤဂီၤဘၣ် မိၢ်ဒီးဖိကထံၣ်လိာ်သး ပှဲၤဒီးတၢ်သူၣ်ခုသးခု တၢ်စံးဘျုးစံးဖှိၣ်က့ၤကစၢ်န့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤ ဟါဆၢကတီၢ်နၣ်ရံၣ်ဝဲအံၤ ပသ့ၣ်နီၣ်ထီၣ် ဒ်ပဝဲတၢ်အိၣ်ဖှိၣ်တဖုညါအံၤ ပအိၣ်ဒီးဝဲၤကျိၤသ့ၣ်တဖၣ်လီၤ. ဆိၣ်ဂ့ၤက့ၤသးစၢ်ဝဲၤကျိၤလီၤ. ဆီဒၣ်တၢ် သရၣ်သး အဝဲမ့ၢ်သးစၢ်အသရၣ်, ဒီးလၢတၢ်သိၣ်လိမၤယုၢ်က့ၤသးစၢ်သ့ၣ်တဖၣ်လီၤ. ဒ်အဝဲ နဲၣ်တ့ၢ်သးစၢ်သ့ၣ်တဖၣ်အကျဲအသိးန့ၣ်ဒီး ကစၢ်ဧၢ, အိၣ်ဒီးပၢဆှၢကဟုကယာ်ဘၣ်အီၤ, တဘျီဘျီဘၣ်လဲၤလၢတၢ်လီၢ်အယံၤစ့ၢ်ကီး တၢ်ဆိၣ်ဂ့ၤဆိၣ်ဝါဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်ဘၣ်ထွဲဒီးသးစၢ်အသိးန့ၣ်ဒီး ကစၢ်ဧၢ, ပၢဒီးဆှၢကဟုသးစၢ်သ့ၣ်တဖၣ်ကမ့ၢ် သးစၢ်သ့ၣ်တဖၣ်လၢဒိကနၣ်သရၣ်ကလုၢ်, ဒီးဒ်အတၢ်သိၣ်လိအီၤအသိးန့ၣ် ကမူထွဲမၤထွဲဝဲ, မၤဒ်သရၣ်အတၢ်မၢအီၤအသိးဒီး သရၣ်စ့ၢ်ကီးလၢဃံလီၤတၢ်ခံအသိးန့ၣ်ဒီး ကထံၣ်ဘၣ်က့ၤဝဲအမဲထီၣ်အဖီထီၣ်အသးထီၣ်ပှဲၤဒီးတၢ်သးခုဒီး ဆိၣ်ဂ့ၤဘၣ်က့ၤသူၣ်စၢ်သးဘီၣ်ကိးဂၤဒဲး ဒီးဆိၣ်ဂ့ၤက့ၤသရၣ်သး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးသရၣ်မူဆ့အါ, အဝဲဒ်မ့ၢ်ပိာ်မုၣ်ကရၢနဲၣ်ရွဲၣ်တဂၤအသိး, ဒီးအဝဲဒၣ်ဂုာ်ကျဲးစၢးလၢတၢ်ကိးကပၤဒဲး ဒ်သိးတၢ်ကဂုၤထီၣ်ပသီထီၣ်လီၤ. ကစၢ်ပၢဆှၢကဟုကယာ်ဘၣ်အီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဘျီဘျီ ဘၣ်လဲၤသိၣ်လိတၢ်လၢပှၤဒူပှၤသဝီ, ဒီးကစၢ်ဆှၢတ့ၢ်အီၤလဲၤဘၣ်ဝဲဂ့ၤ ဟဲက့ၤဘၣ်ဝဲဂ့ၤ ပနာ်လၢ အဝဲဒၣ်ဒ်အဟ့ၣ်လီၤသးန့ၣ် တၢ်မူထီၣ်ဂဲၤထီၣ်ကမၤအသးအဂီၢ် ကစၢ်ဆိၣ်ဂ့ၤအီၤ ပၢဆှၢကဟုကယာ်ဟ့ၣ်ဂံၢ်ဘါအိၣ်ဆူၣ်အိၣ်ချ့အီၤ, အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢနဟ့ၣ်န့ၢ်သါအီၤ ကစၢ်ဆိၣ်ဂ့ၤဆိၣ်ဝါအီၤ, ကဒိၣ်ထီၣ်လၢနီၢ်ခိ ကဒိၣ်ထီၣ်လၢသူၣ်လၢသး ခါဆူညါကကဲထီၣ်ပှၤလုၢ်ဒိၣ်ပှ့ၤဒိၣ် မၤလၤကပီၤဘၣ်ကစၢ် ကစၢ်ဆိၣ်ဂ့ၤက့ၤဖိမုၣ်ဖိခွါခံဂၤအံၤန့ၣ်တက့ၢ်. ဘၣ်ထွဲဒီးမိၢ်ပၢ် ဘၣ်ထွဲဒီးမုၢ်ပှၢ်ခံန့ၣ်ခဲလၢာ် ကဘၣ်ထွဲလၢအမုာ်ဂ့ၤ ကစၢ်ဆိၣ်ဂ့ၤအီၤ, ပဆၢကုကယာ်ဘၣ်အီၤ လၢတၢ်ထံၣ်အီၣ်မၤအီၣ်ကျိပှၤခဲလၢာ်ကဘၣ်ဘျုးဘၣ်ဆိၣ်ဂ့ၤ တၢ်ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပှၤမုၣ်ကရၢဝဲၤကျိၤလီၤ. ပဝဲဒၣ် ဖိဒိၣ်မုၣ်သရၣ်မုၣ်ဆၢ အဝဲဒ်အမ့ၢ် ပှၤမုၣ်ကရၢခိၣ်တဂၤ မၤတ့ၢ်ဝဲဒၣ် လဲၤဆၢလၢာ်ကတီၢ် ဒ်သိးဒီး ပှၤမုၣ်ကရၢကဒိၣ်ထီၣ်လဲၤထီၣ်အဂီၢ် အဝဲဒၣ်ဂုာ်ကျဲးစၢးသပှၢ်ပှၢ် တၢ်ဆိၣ်ဂ့ၤအီၤ ပဒီးဆှၢဘၣ်အီၤ အိၣ်ဒီးဟ့ၣ်အီၤတၢ်ဂံၢ်တၢ်ဘါ တၢ်အုၣ်စူၣ်ကျဲ တၢ်ဖံးတၢ်မၤ ကလဲၤထီၣ်လဲၤထီအဂီၢ် တၢ်ဆိၣ်ဂ့ၤအီၤ ဒီးပဝဲဒၣ်လၢမ့ၢ် ကရၢဖိသ့ၣ်တဖၣ် ကရၢလၢမၤတံၤမၤသကိးသ့ၣ်တဖၣ် မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးပပိာ်မုၣ်ကရၢ နဲၣ်ရွဲၣ်ဂ့ၤ ပိာ်မုၣ်ကရၢပှၤကွဲးလံာ် မၤသကိးတၢ်ခဲလၢာ် ကမၤသကိးလၢတၢ်အဲၣ်တၢ်ကွံ ကရူၢ်ကရၢ ကဒိၣ်ထီၣ်ထီထီၣ်ခါဆူညါအီၤ တၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤခးတၢ်အဝဲၤကျိၤလီၤ. ပသ့ၣ်ညါလၢခးတၢ်အဝဲၤကျိၤ မ့ၢ်သးစၢ်ဖိသ့ၣ်တဖၣ် ဖိဒံဖိသၣ်သ့ၣ်တဖၣ် ဒီးပဆၢဂ့ၤဆၢဝါဘၣ်ပသရၣ်မုၣ်လၢဟ့ၣ်လီၤသးလၢတၢ်သိၣ်လိမၤယုၤဖိဒံဖိသၣ်သ့ၣ်တဖၣ်လီၤ. တၢ်ဆိၣ်ဂ့ၤဆိၣ်ဝါက့ၤဖိဒံဖိသၣ်သ့ၣ်တဖၣ် ဒ်သရၣ်မုၣ်နဲၣ်အီၤကျဲအသိးန့ၣ်ဒီး ကမ့ၢ်ပှၤလၢအဒိကနၣ်တၢ် ဒီးကဒိကနၣ်သရၣ်မုၣ်အကလုၢ် ဒီးကသ့ထီၣ်ဘၣ်ထီၣ် ဒီးကမ့ၢ်ပှၤလၢမူဒံးတၢ်ဘၣ်ကစၢ်အသး ဒီးဒ်သရၣ်မုၣ်သ့ၣ်တဖၣ်သိၣ်လိအီၤအသိးန့ၣ်ဒီး ကမူထွဲမၤထွဲဝဲ ဒီးကမူဒံးတၢ်ဘၣ်ကစၢ် ကကဲထီၣ်ဖိလုၢ်ဒိၣ်ပှ့ၤဒိၣ် လၢနီၢ်ခိနီၢ်သး ကစၢ်ဆိၣ်ဂ့ၤဆိၣ်ဝါက့ၤ ဖိဒံဖိသၣ် ဒီးသရၣ်မုၣ်လၢသိၣ်လိသီလိတၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ပၢ်သးဝံၣ်ဧၢ, ပဃ့ထီၣ်ကိးထီၣ်တၢ်လၢနၤဆၢကတီၢ်နၣ်ရံၣ်အံၤန့ၣ် ပသးအိၣ်ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအချုးန့ၢ်နံၣ်အိၣ်ဖျဲၣ် ဆၢက့ၤအလီၢ်သ့ၣ်တဖၣ် ကအိၣ်ဝဲအါဒံအါဂၤလီၤ. ပတသ့ၣ်ညါဘၣ်. ပဃ့လၢကစၢ်လီၤ. ပှၤလၢအချုးန့ၢ်နံၣ်အိၣ်ဖျဲၣ် ဆၢက့ၤလၢလါတလါအံၤမ့ၢ်ဂ့ၤ, တနံၤညါအံၤမ့ၢ်ဂ့ၤ, ဒ်ကစၢ်ဆှၢတံၢ်အီၤနံၣ် လၢခီဖျိဘၣ်တ့ၢ်ကဘၣ်နုာ်လီၤဆူနံၣ်အသီ ကစၢ်ပၢဆှၢကွံာ်ကယၤ ဟ့ၣ်ဂံၢ်ဟ့ၣ်ဘါအိၣ်ဆူၣ်အိၣ်ချ့လၢတၢ်ဖံးအီၣ်မၤအီၣ်ကျိၤပှၤခဲလၢာ် ကဘၣ်ဘျုးဘၣ်ဆိၣ်ဂ့ၤ ကမ့ၢ်ပှၤသ့ၣ်တဖၣ်လၢစံးဘျုးမၤလၤကပီၤကစၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပှၤလၢအချုးန့ၢ်နံၣ်သးခု ခီဖျိအတၢ်ဖျီပှဲၤထီၣ် တနံၣ်ဧါ ခံနံၣ်ဧါ 24 နံၣ် 25 နံၣ်ကအိၣ်ဝဲလီၤ. ကစၢ်ဆိၣ်ဂ့ၤဆိၣ်ဝါက့ၤ ပှၤလၢချုးန့ၢ်ဘၣ်နံၣ်သးခုသ့ၣ်တဖၣ်ကိးဂၤဒဲး ကမ့ၢ်ပှၤလၢစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ မုၢ်နံၤခါဆူညါကချုးန့ၢ်ဘၣ် အနံၣ်သးခုအဝီတဖၣ်အဂီၢ် ဒီးကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့နီၢ်ခိနီၢ်သးန့ၣ်တက့ၢ်. ပၢ်သးဝံၣ်ဧၢ, ပဃ့ထီၣ်ကိးထီၣ်တၢ် လၢနၤဆၢကတီၢ်ဒီးနၣ်ရံၣ်ဝဲန့ၣ် ပဝဲလၢဟဲထီၣ်လၢနတၢ်လီၢ်စီဆှံပူၤသ့ၣ်တဖၣ် ကစၢ်ကဆိၣ်ဂ့ၤပှၤတဂၤဒီးတဂၤလၢပတၢ်ဖံးတၢ်မၤကျိၤကွၢ် တၢ်လၢအလိၣ်ဒီးပှၤကအိၣ်ဝဲတဂၤတမံၤတဂၤတမံၤလီၤ. ပထံၣ်ပသ့ၣ်ညါတသ့ဘၣ် တၢ်လၢအကြၢးဒီး ပဒီပုၢ်ဝဲၢ်ဟံၣ်ဖိဃီဖိဒူၣ်ဖိထၢဖိအတၢ်လိၣ်သ့ၣ်တဖၣ် ကစၢ်ထံၣ်သ့ၣ်ညါ ကစၢ်ကမၤလၢမၤပှဲၤက့ၤန့ၣ်တက့ၢ်. ပဃ့တၢ်လၢနၤဆၢကတီၢ်နၣ်ရံၣ်ခဲအံၤ ပကလုၢ်သီၣ်ဒီး ပှၤတီအလိၤပှၤဂ့ၤဝါလီၤနၤသ့ဒီး ပမ့ၢ်ပှၤတၢ်ဒဲးဘးဖိလီၤ. ကစၢ်ကပျၢ်ကွံာ်န့ၢ်ပတၢ်ဒဲးဘးသ့ၣ်တဖၣ်ခဲလၢာ်န့ၣ်တက့ၢ်. ဃ့တၢ်လၢနၤတမ့ၢ်လၢပတၢ်ဂ့ၤတၢ်ဝါပတၢ်တီတၢ်လိၤအဃိဘၣ်. ပဃ့ထဲလၢပခိၣ်သးဘိယ့ၣ်ၡူးခရံာ်လၢအအဲၣ်ပှၤဒီးဟ့ၣ်ပှၤတၢ်မူတဂၤမံၤအဃိလီၤ. တၢ်အဲၣ်ပပၢ်ကစၢ်သးဘိယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတၢ်ညဲကစၢ်ဖိမုၣ်ခွါလၢသုဘူၣ်သးလၢသီလွံၢ်ဆံတၢ်ဘူၣ်တၢ်ဘါ, တနီၤလၢသရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဒဲး ဒူၣ်ဖိထၢဖိကိးဒူၣ်ဒဲး, ဃုာ်ဒီးတၢ်ဖံးအီၣ်မၤအီၣ် တၢ်အိၣ်ဆူၣ်အိၣ်ချ့, တၢ်ကူၣ်ထီၣ်ဖးလီၤ, ကလီၤဘၣ်စ့ၢ်ကီးလၢတၢ်ညဲ Bible Study Group ဖိသ့ၣ်တဖၣ်လၢအမၤသကိးတၢ်ကိးဂၤဒဲး စးထီၣ်လၢသးပှၢ်သူၣ်စၢ်သးဘီၣ်ဖိဒံဖိသၣ်ခွါဒဲး, ဒီးပှၤလၢအမၤသကိးတၢ်လၢ media team သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးတၢ်ညဲယွၤပှၤဂီၢ်မုၢ်လၢအိၣ်လၢကစၢ်မဲာ်ညါ, ကစၢ်ဖိမုၣ်ခွါလၢချုးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ကွၢ်ဆၢၣ်ထံကီၢ်သးစီသနံး, အဒိၣ်ကတၢၢ် ကစၢ်ပှၤမုၣ်သ့ၣ်တဖၣ် လၢအိၣ်လၢကစၢ်မဲာ်ညါသ့ၣ်တဖၣ်အံၤ ကိးဒံနီၢ်ဂၤဒဲးအလိၤန့ၣ်, တၢ်အိၣ်မူလၢအပၢၤဒံးထံကျ့ၣ်ဒံးမဲာ်သိ မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤလၢတီၤန့ၣ်တက့ၢ်. တၢ်ဘျုးဒိၣ်မး.